အဃိသတးဒီး နီၢ်ကီၢ်ဘိမ့ၢ်ဃုအတၢ်မၤလီၤ. အဃိသတးဒီး ဖဲအိၣ်ဒံးလၢ ပကတဲမ့ၢ် ကနံၣ်ဟးတဲဝဲဒၣ် ပတၢ်န့ၢ်သါ ဒီးပတၢ်လၢပကန့ၢ်ဘၣ်န့ၣ် ကစၢ်ယွၤဟ့ၣ်လီၤပှၤခဲလၢာ်မ့ၢ်ပတၢ်ခဲလၢာ် ဘၣ်ဆၣ်ဒီးထံကီၢ်တတုၤဒံးဘၣ်အခါန့ၣ် ပဘၣ်အိၣ်ဒံးလၢပှၤကွၢ်တၢ်ဖီလာ် အနီၢ်နီၢ်န့ၣ် ပတၢ်ခဲလၢာ်လီၤ. တၢ်န့ၣ်က့ အထံကီၢ်တတုၤဒံးဘၣ်အဃိန့ၣ် ပဘၣ်အိၣ်ဒံးလၢ ပမိၢ်ပပၢ်မ့တမ့ၢ် တၢ်ခါခါဖီလာ် ပဘၣ်အိၣ်ဒံးဝဲဒၣ် တုၤအဆၢကတီၢ်ဘၣ်န့ၣ် တၢ်ဒံးဘၣ်ကဲပတၢ်လီၤ. အဃိသတးန့ၣ်ဒီး ကစၢ်ယွၤကတဲာ်ကတီၤပာ်သးလၢ နၤဒီးယၤပှီၢ်ဝံၤလံ. ဘၣ်ဆၣ်သနာ်က့န့ၣ် ပဘၣ်လဲၤဒံးတၢ်, ပဘၣ်လဲၤဒံးတၢ်လၢပစိၤဆၢကတီၢ်အံၤန့ၣ် တုၤတထံၣ် ပဘၣ်လဲၤဝဲဒၣ်လၢတၢ်သိၣ်တၢ်သီအဖီလာ်လၢ လံာ်စီဆှံလီၢ်န့ၣ် ဘၣ်လဲၤဝဲဒၣ် ခံထံၣ်တထံၣ်န့ၣ် တုၤမ့ၢ်ကစၢ်ယ့ၣ်ၡူးခရံာ်ဟဲလံဒီး ပထူၣ်ဖျဲးတၢ်သိၣ်တၢ်သီဒီး တမ့ၢ်လၢပထူၣ်ဖျဲးတၢ်သိၣ်တၢ်သီ ပဟးဘျုးဆှီ ပဟးတဲဆှီ ပဟးအ့ၣ်လိာ်ဆိးက့တၢ်တမ့ၢ်ဘၣ်. ပထူၣ်ဖျဲးလၢတၢ်သိၣ်တၢ်သီအဖီလာ်လံဒီး ပဘၣ်ဟဲက့ၤက့ၤဆူ တၢ်ဘျုးတၢ်ဖှိၣ်အဖီလာ်. အၤမ့ၣ်. ပဘၣ်ဟဲက့ၤက့ၤဆူတၢ်ဘျုးတၢ်ဖှိၣ်အဖီလာ်ဒီး ပဘၣ်လဲၤတၢ်ဒ်ခရံာ်မၤလီၤတၢ်သိၣ်တၢ်သီပှၤလၢ တဲဝဲဒၣ် ဟံးထီၣ်ယနီၢ်ယီဖိဒီးမၤလိတၢ်လၢယၤတက့ၢ်. အဃိဒီး အဝဲဒၣ်ကိးဝဲဒၣ် တဂ့ၤဘၣ်ဘၣ် အဃိသတးဒီး ခံခါလၢအဂၤတခါန့ၣ်န့ၣ် ပဝဲအံၤန့ၣ် လီၢ်က့ၤလွံၢ်လၢနီၢ်ယီဖိမ့ၢ်တၢ်သိၣ်တၢ်သီ တဲဝဲဒၣ်. အဃိသတးဒီး ပဝဲအံၤန့ၣ် မးသဲအဆၢဒိၣ် 11 အဆၢ 29 န့ၣ် ပရိးဘၣ်ကိးဂၤဒဲးလီၤ. မ့မ့ၢ်ပဝဲသ့ၣ်တဖၣ်အံၤန့ၣ် ပတအိၣ်လၢတၢ်သိၣ်တၢ်သီလၢအဝဲဒၣ်အလီၢ်လံၤသ့ၣ်တဖၣ်လၢၤဘၣ်. အဃိဒီးပအိၣ်က့ၤဝဲလၢတၢ်ဘျုးတၢ်ဖှိၣ်အဖီလာ်အဃိသတးအံၤဒီး ပတဲမနုၤလဲၣ် ပတၢ်ဝံတၢ်ယွၤန့ၣ် ဃ့မဲာ်ဃ့လၢ် ကဲအံၤ ဃ့နီၤ. အဃိသတးဒီး လၢပကစၢ်န့ၣ် ပမၤန့ၢ်လီၤ. အ့းဖ့းစူးအဆၢဒိၣ် 2 အဆၢဖိ 8 န့ၣ်ဝဲဒၣ် တမ့ၢ်လၢပကစၢ်ဒၣ်ဝဲအဃိဘၣ်, မ့ၢ်လၢတၢ်သိၣ်တၢ်သီအဃိလီၤ. လၢတၢ်အံၤအဃိန့ၣ်န့ၣ် ပှၤနီတဂၤန့ၣ်ဝဲဒၣ် ပာ်ထီၣ်ထီအသးလီၤအိၣ်ဘၣ်တဂၤ, မ့ၢ်ဧါ. အဃိသတးန့ၣ်ဒီး အဝဲန့ၣ်န့ၣ် မ့ၢ်လၢကစၢ်ယ့ၣ်ၡူးခရံာ်မၤန့ၢ်ပှၤအဃိဒီး တၢ်သိၣ်တၢ်သီ ထိရၣ်လၢကစၢ်ယ့ၣ်ၡူးခရံာ် ကစၢ်ယွၤကဟ့ၣ်လီၤဝဲဒၣ်တၢ်သိၣ်တၢ်သီလၢမိၤၡ့, တၢ်ဘျုးတၢ်ဖှိၣ်န့ၣ် ဟ့ၣ်လီၤတၢ်လၢ ယ့ၣ်ၡူး, အဃိသတးဒီးဖဲ တၢ်သိၣ်တၢ်သီလၢထိရၣ် 913 ထံၣ်အဝဲန့ၣ်န့ၣ် ပမၤတန့ၢ်ဘၣ်. နာ်က့န့ၣ် တၢ်သိၣ်တၢ်သီဖိဒီးဘၣ်မၤလီၤ, မၤတၢ်န့ၣ်တန့ၢ်ဘၣ်. ဒ်သိးကန့ၢ်ဘၣ်အဂီၢ်န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဝဲဒၣ် ဟဲမၤထူၣ်ဖျဲးက့ၤယၤ, ဟဲမၤထူၣ်ဖျဲးက့ၤယၤနီၢ်နၤအဃိဒီး ခဲအံၤန့ၣ် ထိရၣ်လၢအမ့ၢ်တၢ်သိၣ်တၢ်သီ 913 ထံၣ်လၢကစၢ်ယွၤဟ့ၣ်လၢမိၤၡ့န့ၣ် ပမၤန့ၢ်လီၤ. ခဲက့ၤပမၤန့ၢ်ဒံးဧါ, န့ၢ်ဒံးဘၣ်, န့ၢ်ဒံးဧါ, န့ၢ်ဧါ. တယမၤန့ၢ်န့ၣ် လီၤစု, တန့ၢ်ဒံးဘၣ်တလီၤစုဘၣ်, မၤန့ၢ်ဧါ. ပကတဲဒ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် ယမၤတၢ်ခဲလၢာ်ဝံၤလံ လၢမတၤသ့ၣ်တဖၣ်အဂီၢ်လဲၣ်, လၢပဝဲနၤသ့ၣ်တဖၣ်. ကစၢ်ယ့ၣ်ၡူးခရံာ်ဟဲလီၤကွံာ်တမ့ၢ်လၢဟဲမၤတၢ်လၢပှၤဖိပလံၤဖိသ့ၣ်တဖၣ်အဂီၢ်ဘၣ်. ဟဲမၤတၢ်လၢပဝဲပှၤကကိးဂၤဒဲးလီၤ. တံၤတၢ်န့ၣ်န့ၣ် ပှၤဘါသီခါဘါ မိၤၡလ့ၣ်ဘါ ကွၢ်ဖျါကဘါအဂီၢ်န့ၣ် အဂီၢ်ပာ်ခဲလၢာ်လီၤ. မ့ၢ်ဟဲက့ၤက့ၤဆူကစၢ်ယ့ၣ်ၡူးခရံာ် တၢ်ဘျုးတၢ်ဖှိၣ်အဖီလာ်အံၤန့ၣ်ဒီး အဂီၢ်ပာ်ခဲလၢာ်လီၤ. မ့ၢ်ဧါ. တၢ်ခဲလၢာ်လၢပမၤတန့ၢ်ဘၣ်န့ၣ် ပမၤန့ၢ်ခဲလၢာ်လၢမနုၤအဃိလဲၣ်, ပဘၣ်အၢၣ်လီၤက့ၤဝဲဒၣ်အကလုၢ်ကထါ မ့ၢ်ဧါ. ကဲ ပကတဲဝဲဒၣ်ခဲအံၤန့ၣ် အသီတထံၣ် မ့မ့ၢ်ကဲသၢပှၢ်နၤခဲအံၤန့ၣ် လၢယွၤဒီးပှၤကညီအမဲာ်ညါ ဒီးကလူးအမဲာ်ညါ ဒီးတၢ်ဝံတၢ်နါဒီးမုၣ်ကီၤလံၢ်အမဲာ်ညါန့ၣ် ပကအၢၣ်လီၤဝဲလၢယၤယကဲထီၣ် ပှၤတီပှၤလိၤပှၤဆှံမး ယကဲဒၣ်ယၤပာ်တၢ်ဒဲးဘးဖိလီၤ. အဃိသတးန့ၣ် အဝဲန့ၣ်န့ၣ် ထဲဒၣ်တခါလၢပဘၣ်အၢၣ်လီၤက့ၤ မ့ၢ်ဧါ. ထဲဒၣ်တခါလၢပဘၣ်အၢၣ်လီၤ ခရံာ်တဲဝဲဒၣ်လၢတစုညါလိၤန့ၣ် ယမၤတၢ်ခဲလၢာ်ဝံၤလံ. တၢ်လၢပမၤတန့ၢ်ဘၣ်သ့ၣ်တဖၣ်န့ၣ် အဝဲဒၣ်မၤန့ၢ်ဘၣ်အဃိ အိၣ်ဒၣ်လၢပဘၣ်အၢၣ်လီၤက့ၤ. ဒီးမ့ၢ်စံးတၢ်န့ၣ်န့ၣ် ပမ့ၢ်တအၢၣ်လီၤက့ၤဘၣ်ဒီး ခရံာ်အတၢ်မၤန့ၢ်တစုညါလိၤန့ၣ်န့ၣ် အဝဲဒၣ်လၢပဂီၢ်န့ၣ် ကဲထီၣ်ကလီကလီလီၤ. တၢ်သိၣ်တၢ်သီ 913 ထံၣ်န့ၣ် ပှၤမၤန့ၢ်အိၣ် လၢယူဒၤဖိအံၣ်စရ့လးဖိဒီး ပကမၤဝဲတပာ်ကတၢၢ်လီၤ. အဝဲသ့ၣ်ရိးဝဲပာ်ကတၢၢ်လီၤ. သနာ်က့န့ၣ် လၢနမၤတၢ်သိၣ်တၢ်သီန့ၢ်အဃိန့ၣ်န့ၣ် နတပာ်ဒံးဘၣ်. အဃိသတးဒီးကစၢ်ယ့ၣ်ၡူးခရံာ်တဲဝဲဒၣ် ယဟဲဒၣ်အံၤန့ၣ် တမ့ၢ်လၢသုဂ့ၤအဃိတမ့ၢ်ဘၣ်, မ့ၢ်သုတဂ့ၤဘၣ်အဃိလီၤ. ပှၤကိးဂၤဒဲးန့ၣ်န့ၣ် ကဘၣ်က့ၤအၢၣ်လီၤက့ၤဝဲဒၣ်. အဃိသတးဒီးခဲအံၤန့ၣ် လၢယွၤအကလုၢ်ကထါအဃိသတးန့ၣ်ဒီး ပအၢၣ်လီၤသကိးက့ၤဝဲဒၣ်လၢကစၢ်ယ့ၣ်ၡူးခရံာ်အဘျုးအဖှိၣ်ဒီးအတၢ်မၤန့ၢ်ဘၣ်အဃိန့ၣ် ယကဲထီၣ်က့ၤ ပှၤတီပှၤလိၤပှၤစီပှၤဆှံန့ၣ်လီၤ. အၤမ့ၣ်. ခီဖျိလၢပကဲထီၣ်ပှၤတီပှၤလိၤပှၤဆှံအဃိဒီး ပဒုးနုာ်လီၤပသးလၢ အဝဲဒၣ်တၢ်ပဆီအဃိသတးန့ၣ်ဒီး တၢ်ဘၣ်အၢတခါကမ့ၢ်ကွၢ်ထွဲက့ၤအခံ ဒ်သိးပကွၢ်ထွဲတၢ်မူလၢအပူၤကွံာ်သ့ၣ်တဖၣ်န့ၣ် အိၣ်လီၤသးအုးဒိၣ်မး. လၢတၢ်အံၤအဃိန့ၣ် ဖဲလၢပဟဲက့ၤတုၤလၢကစၢ်ယွၤအဂုာ်ပူၤဒီး ပကွၢ်ထွဲက့ၤဖီလာ်ခံဒီးထံၣ်က့ၤတၢ်ဘၣ်အၢဘၣ်သီသ့ၣ်တဖၣ်န့ၣ် ပမဲာ်ထံလီၤ မ့ၢ်ဧါ. ပမဲာ်ထံလီၤလၢကစၢ်ယွၤတဂၤအံၤ အဲၣ်ပှၤဖဲန့ၣ် ပှၤတခီတုၤလီၤ. ဟ့ၣ်လီၤပှၤဖိခွါကစၢ်ယ့ၣ်ၡူးခရံာ်တခီတုၤလီၤဒီး ပဝဲန့ၣ် ပမၤအနးပသး တဘၢဘၢအံၤဒီး တုၤလၢပသ့ၣ်ညါက့ၤအတၢ်အံၤန့ၣ် ပမဲာ်ထံလီၤဝဲသၢ ယဘၣ်ဟီၣ်သၢနံၣ်ညါဒီပုၢ်ဝဲၢ် ယတၢ်ထံၣ်လၢက့ၤတၢ်လံာ်စံးဘါစၢ်အဃိ ယဟီမး ယဟီ ယဟီမး ယသးဘၣ်ဒိဝဲဒၣ်, ယသးဘၣ်ဒိလၢကစၢ်ယွၤအဲၣ်ယၤတဘၢဘၢညါအံၤန့ၣ် ယမၢတဘၢဘၢညါ ဘၣ်ဆၣ် တုၤမ့ၢ်ဆၢကတီၢ်ဘၣ်လံ, ယတဲဒၣ်ကဲတန့ၢ်ဘၣ်, ယမ့ၢ်တဲန့ၣ်ယအီၣ်လီၤ, ယမ့ၢ်ထံၣ်လီၤလၢယအီၣ်, အဃိဒီးယဃ့ကညးကစၢ်ယွၤ ထဲယဘၣ်ဒံးမး, ယပှဲၤယသးနီၢ်နီၢ်လီၤ. အဝဲဒၣ် ယတၢ်အိၣ်မူန့ၣ် အၢယအၢလီၤသပှၢ်ကတၢၢ်လီၤ. အဃိသတးန့ၣ် ယတအိၣ်ဒီးတၢ်ဂံၢ်စၢ်ဘါစၢ်လၢ အဝဲဒၣ် ယက့ၤကဒါက့ၤလီၢ်ခံ နီတဘျီလၢၤ. ဘၣ်မနုၤအဃိလဲၣ်န့ၣ် ကစၢ်ယွၤအဲၣ်ယၤ, အဝဲဒၣ်န့ၣ်အဲၣ်ယၤဒီး အဲၣ်တုၤလၢအကတၢၢ်န့ၣ်လီၤ. တမ့ၢ်စ့ၢ်ကီးယဘီမုၢ်ဂ့ၤန့ၣ်လီၤ. ခဲကနံၣ်န့ၣ် ပကလဲၤဝဲဒၣ်နီၢ်ယီၤဝဲဒၣ် သုးဖိနီၤ, သုးဖိဝဲဒၣ်, ခဲအံၤန့ၣ် ဝဲဒၣ်နီၢ်ယီၤဖိန့ၣ် အိၣ်ဒီးနီၢ်ယီၤဖိ ပထံၣ်ပထီတဂ့ၤ. ခဲကနံၣ် ပကွၢ်ဝဲဒၣ် ဖဲမ့ၢ်ကဝဲန့ၣ် ကျိာ်ခံဒုကလီၢ်, ကျိာ်ခံဒုလၢဝဲတဒုညိ ဖျါလၢ unify ကနၤလီၤန့ၣ်, တၢ်န့ၣ်တၢ်လၢဘၣ်ဆ့ဘၣ်တီၢ် မ့မ့ၢ်ကစၢ်ယွၤဒုးထံၣ်အသ့ၣ်ညါဘၣ်. ပတအုၣ်ပသးလၢဟီၣ်ခိၣ်လီၤ, ပပျဲတၢ်အဒိသ့ၣ်တဖၣ်အံၤ တကကွီၢ်ဒီး ပကဒုးကဲထီၣ်ဝဲဒၣ် ပကစၢ်ဝဲဒၣ်. ဖဲအံၤန့ၣ် ပကခံဒုခါန့ၣ် အဝဲဒၣ် ကွၢ်လံာ်ကွၢ်ကီဒီး ဖးလၢန့ၣ် ဒုးဟီၣ်ဝါသနီၤ သူၣ်လၢဒုးဟီၣ်ဝါသနီၤ ဝါသနီၤ, ဖဲမ့ၢ်ကန့ၣ် အနုာ်လီၤဒ်သိးတဂၤဒံးဘၣ်, ဒ်သိးဒီးလၢၤဘၣ်. ဖဲမ့ၢ်ကနၣ်နုာ်ခံဒုဒိၣ် ကဲခံဒုလီၤဘၣ်. အခဲကနံၣ်ခံဒုဒိၣ်ကလီၤလၢကဲကလီၤသး, အဃိသတးဒီးအဝဲန့ၣ် ပကွၢ်ဝဲဒၣ် တၢ်ဝံတၢ်ယီၤဒုးဘၣ်သ့ၣ်တဖၣ်အိၣ်လီၤ တၢ်လီၢ်ခံန့ၣ် ဖဲအဖီလာ်လီၤအိၣ်ဒၣ်ထးကွံာ်တၢ်အိၣ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တလဲၤတၢ်လၢ တၢ်ဃူတၢ်ဖိးအပူၤဘၣ်. သ့ၣ်ညါလၢဖိတဘိအဖီလာ်န့ၣ် အဃိသတးန့ၣ် ပကွၢ်ဝဲဒၣ် အတဃူတဖိး တဖျါလၢအိၣ်တၢ်ကိၢ်တၢ်ဂီၤ အိၣ်ဒီးတၢ်မၤနၢၤမၤဃၣ်, ဒီးဒ်သိးမ့ၢ်ကခံဒုကနၣ်လီၤကၠီၣ်တၢ်မ့ၢ် ဖျါလၢလဲၤတၢ်နၢ်လီၤနာ်က့ အိၣ်တၢ်ကွံာ်ဖးဒိၣ်တခါစ့ၢ်ကီး သနာ်က့န့ၣ် အဝဲသ့ၣ်ခံဒုနာ်က့န့ၣ်န့ၣ် အတၢ်ပျံၤန့ၣ် မ့ၢ်တထဲသိးလၢပှၤတခါဒံးဘၣ်. သနာ်က့န့ၣ် အဝဲဒၣ် တၢ်တလဲၤလၢဒုန့ၣ် ညါဒုးအဘၣ်လၢအဃိသတးန့ၣ်လီၤ. ဖဲတလဲၤတၢ် တၢ်အိၣ်မူ လၢပကစၢ်ရၣ်ပဟံၣ်ဖိဃီဖိ တၢ်ပကမၤလိတၢ်, ပကမၤလိတၢ်လၢပဟံၣ်ဖိဃီဖိအပူၤ တၢ် ပဝဲဒၣ်မိၢ်ဒီးပၢ်ခံဂၤ ပတၢ်လဲၤတၢ်လၢဟံၣ်ဖိဃီဖိတဖျၢၣ်အပူၤန့ၣ်န့ၣ် လၢတၢ်အဲၣ်တၢ်ကွံမ့ၢ်ဂ့ၤ, လၢတၢ်တခါအံၤတခါအဖီခိၣ်န့ၣ်န့ၣ် ဝၤတဂၤမ့ၢ်တဲဝဲဒၣ်လၢ ခဲမုၢ်ဆ့ၣ်ပကလဲၤ 9 နၣ်ရံၣ်လီၤ, မါတဂၤမ့ၢ်တလီၤတူၢ်လိာ်ဘၣ်ဒီး ယဲယလဲၤတဟါခီ 9 နၣ်ရံၣ်လီၤ ဆိဒီး တၢ်ခံဂၤအံၤလဲၤတၢ် ယဆိကမိၣ်ဝဲဒၣ် တလိၣ်သးဘၣ်. အဃိဒီးခဲမုၢ်ဆ့ၣ်န့ၣ် ပကဖီအီၣ်ဆီညၣ်လီၤ, မၤအီၣ်ဒီး ယအီၣ်ဆီညၣ်တဘျဲ, ယအီၣ်ဘျဲထိၣ်ဒံးညၣ်ကဒီး, ယအီၣ်ဘျဲထီညၣ်ကဒီး, ခီမ့ၢ်ပတၢ်ဘၣ်သးမ့ၢ်တဃူတဖိးဘၣ်န့ၣ်ဒီး ပကလီၤဘၣ်လၢနီၢ်ထီဘိအဝဲနီၢ်ယီၤဖိတဘိညါအံၤလီၤ. လၢတၢ်ယၤအဃိသတးန့ၣ် ဒ်သိးကဃူကဖိးဝဲဒၣ်အဂီၢ်န့ၣ်ဒီး အဝဲဒၣ်ယွၤကလုၢ်ကထါန့ၣ်န့ၣ် ပကဘၣ်အိၣ်သကိးလၢယသး, ဒီးပကဘၣ်တဲအိၣ်သကိးသးဒီး ပကဘၣ်ဟဲက့ၤက့ၤဆူ နီၢ်ယီၤဖိလၢအကဆှၢက့ၤပှၤဆူတၢ်မၤနၢၤလၢမ့ၢ်ကစၢ်ယ့ၣ်ၡူးခရံာ်, ဒီးပကသ့ၣ်ညါက့ၤပသးအဂီၢ်န့ၣ်န့ၣ် ယွၤကလုၢ်ကထါလၢအမ့ၢ်ဝဲဒၣ်တၢ်ထူးတၢ်တီၤဒီးစိကမီၤ ဒီးဘၣ်ပှဲၤသးလၢသးစီဆှံအံၤန့ၣ်န့ၣ် ပကတိၤတၢ်လၢပသးကံၢ်ပူၤမးဒီး မိၢ်ဒီးပၢ်ခံဂၤအံၤန့ၣ် အဲၣ်လီၤကွံလၢကသ့လီၤ. လၢညါခါန့ၣ်န့ၣ် ယယအုၣ်သး ယဟံၣ်ဖိဃီဖိလီၤ. ယၤဒီးယမါန့ၣ်န့ၣ် ဃူဖိးလၢတၢ်ဖံးတၢ်ညၣ်လီၤ. တၢ်မ့ၢ်တၢ်ပျဲတဲ ဃူဖိးတၢ်ဖံးတၢ်ညၣ်လီၤ. မ့မ့ၢ်လၢတၢ်အနီၢ်နီၢ်န့ၣ် ပတဃူဖိးလိာ်သးဘၣ်. သနာ်က့ပဖိအိၣ်တနံၣ်တဂၤ သနာ်က့န့ၣ်န့ၣ် ပတဃူလိာ်သးဘၣ် တုၤလၢတၢ်အီၣ်တၢ်အီတၢ်လဲၤတၢ်က့ၤတၢ်ဖံးတၢ်မၤတုၤလၢ ပတဃူလၢတခါဘၣ်. ဘၣ်ဆၣ်က့ပဖိအိၣ်တနံၣ်တဂၤ မ့မ့ၢ်လၢတၢ်ဖံးတၢ်ညၣ် ယဃူသ့နၤ တၢ်လီၤကမၢကမၣ်န့ၣ် သူဝဲယတသ့ၣ်ညါဘၣ်. ယယအုၣ်သးယနီၢ်ကစၢ်လၢယဖိခွါဖိလီၤ. ယခိၣ်သးခံမ့ၢ်ဘၣ်ဒိနၤ အိၣ်ဒၣ်ယဖိခွါမ့တမ့ၢ်ယမါယဖိမုၣ်ကဒိလီၤ. ယဟဲတီၢ်ယၤလီၤ. ပှၤတဂၤမ့ၢ်တအုၣ်သးဘၣ် တဟဲတီၢ်ယၤဘၣ်န့ၣ် ဆိကမိၣ် အဃိသတးန့ၣ်ဒီး မ့မ့ၢ်လၢတၢ်ဖံးတၢ်ညၣ်လၢဃူသ့ မ့မ့ၢ်လၢတၢ်ဘၣ်ကစၢ်ယွၤအသးန့ၣ် ဃူတသ့ဘၣ်. ကစၢ်ယွၤ ယမါမ့ၢ်လဲၤကိးဘါယွၤ ယတလဲၤ လၢအိၣ်ဘှံးနံၤ မ့ၢ်တလဲၤ ယဲယလဲၤယကစၢ်လဲၤန့ၣ် ယလဲၤဟီ ယမါဟဲက့ၤအီၤသးစၢ ယဟဲက့ၤကျဲဖိ ပီၢ်တဂၤ. အဃိသတးဒီး ပတလဲၤတၢ်အခါအံၤန့ၣ် ယွၤဒိးတၢ်လီၤတၢ်ပီၢ်လၢပှၤတသ့ဘၣ်. ဒ်န့ၣ်အသိးပဖိပခွါသ့ၣ်တဖၣ်န့ၣ် ဘၣ်မၤကယဲလဲၣ် ကွၢ်လၢမိၢ်လဲၤတကျိၤ ကွၢ်လၢပၢ်လဲၤတကျိၤ ဖိသ့ၣ်တဖၣ်န့ၣ်က့ၤဒီး ယဖိတတုၤသီလၢၤဘၣ်. မ့ၢ်တုၤဘၣ်ဒီး နကျဲ ယကျဲလၢယပီၢ်လၢ်ဘျီန့ၣ် နကျဲလၢယပီၢ် ယကျဲလၢယပီၢ်လီၤ. တၢ်ခဲလၢာ်န့ၣ် ကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံးပလီၢ်ပလီၢ် တၢ်လီၤပျံၤလီၤဖးသ့ၣ်တဖၣ်လၢမုၢ်မဆါတနံၤညါန့ၣ် အိၣ်အါမး. အဃိသတးန့ၣ်ဒီး ကစၢ်ယွၤကလုၢ်ကထါကတိၤဒီးပှၤတနံၤညါအံၤ အဃိသတးဒီးအဝဲဒၣ် ပကလဲၤလံာ်စီဆှံ ဒီးပဝဲဒၣ်လံာ်စီဆှံ 1 ကရံၣ်သူး အဆၢဒိၣ် 10 အဆၢဖိ 9 န့ၣ်ဒီး ပမ့ၢ်ယွၤပှၤမၤသကိးတၢ် ဒီးအဃိသတးန့ၣ်ဒီး ပအိၣ်အါဂီၢ်န့ၣ် ပကဖးသကိးဝဲဒၣ်နီၤ. 1 ကရံၣ်သူး အဆၢဒိၣ် 6 အဆၢဖိ 14 သု ပကဖးသကိးဝဲဒၣ်, သုတယိာ်နီၢ်ယီၤဖိ ပထံၣ်ဖုၣ်ထီဒီး ပှၤလၢအစူၢ်တၢ်နာ်တၢ်တဖၣ်န့ၣ်တဂ့ၤ. အဂ့ၢ်ဒ်အံၤ, တၢ်တတီတလိၤန့ၣ် အကါဒီးတၢ်တတီတလိၤဘၣ်ဒ်လဲၣ်, ဒီးတၢ်ကပီၤရ့လိာ်အသးဒီးတၢ်ခံးဒ်လဲၣ်. တၢ်ဝဲန့ၣ်မ့ၢ်ယွၤကလုၢ်ကထါလီၤ. အဝဲန့ၣ်န့ၣ် ယဖးနီၤ ပနၢ်မ့ၢ်ဆိကမိၣ်တၢ်န့ၣ် တဲဝဲဒၣ်, သုတယိာ်နီၢ်ယီၤဖိ ပထံၣ်ဖုၣ်ထီဒီး ပှၤတစူၢ်တၢ်နာ်တဂ့ၤ. ခီမ့ၢ်န့ၣ် ဆိဝါတဂၤအံၤ အအိၣ်ဘၣ်ထဲလဲၣ်, ပပလုၢ်ဘၣ်လၢအကလုၢ်ကထါတဖၣ်န့ၣ် အဝဲဒၣ် ဃ့သကွံာ်ကညး ပှၤနီၢ်နီၢ်လီၤ. ဒ်သိးပခရံာ်ဖိသ့ၣ်တဖၣ်န့ၣ် ပမၤတဂ့ၤမး မ့ၢ်ဧါ, လဲၤတဂ့ၤမးန့ၣ်, ဖဲလၢကစၢ်ယွၤန့ၣ် ဃ့ကညးပှၤနီၢ်နီၢ်လီၤ, လဲၤမၤဃုာ်တဂ့ၤ. ဒီးအဝဲန့ၣ်န့ၣ် နီၢ်ယိၤဘိစံးတၢ်န့ၣ် မ့ၢ်တၢ်စူၢ်တၢ်နာ်စ့ၢ်ကီးဘၣ်. ဖဲပကတဲဝံၤလံ တၢ်အိၣ်အါမးလၢမုၢ်မဆါတနံၤညါန့ၣ်, အဃိသတးဒီး ပမ့ၢ်တဟဲက့ၤဒ်လၢနီၢ်ယိၤဘိလၢအမ့ၢ်တၢ်ဘျုးတၢ်ဖှိၣ် လၢကစၢ်ယ့ၣ်ၡူးခရံာ်ကတဲာ်ကတီၤဒ်ပှၤန့ၣ်ဘၣ်ဒီး, အဝဲန့ၣ်န့ၣ် တၢ်သးမံလၢပှၤအိၣ်ဘၣ်. ဘၣ်ဆၣ်သနာ်က့န့ၣ် ဒ်ယနီၢ်ကစၢ်ဒၣ်ဝဲ တနံၤတဂၤဖိအသိးန့ၣ်ဒီး, လၢနီၢ်ခိအတၢ်လဲၤတၢ်က့ၤတၢ်ဖံးတၢ်မၤန့ၣ် ဆၢဒ့ညါ ပကထံၣ်လိာ်သးယဲၢ်လၢသရိာ်ပူၤ, ပကထံၣ်လိာ်သးယဲၢ် ဘၣ်ဆၣ်သနာ်က့န့ၣ်န့ၣ် အဝဲဒၣ် နီၢ်ယိၤဘိန့ၣ် ပမ့ၢ်လဲၤတုၤလၢတၢ်ဘျုးတၢ်ဖှိၣ်အဖီလာ်ဘၣ်ဒီး ပကတဲန့ၣ် တၢ်နာ်လီၤန့ၢ်သးတဂၤတဂၤတအိၣ်ဘၣ်. အဃိသတးဒီး မုၢ်မဆါတနံၤညါအံၤန့ၣ် တၢ်ကဲထီၣ်သးသ့ၣ်တဖၣ်န့ၣ် ပကိးဝဲဒၣ်မိၢ်ဒီးပၢ်သ့ၣ်တဖၣ်န့ၣ်န့ၣ် ဒီးဖိဒီးသးဖုကၠူန့ၣ် တၢ်ဘၣ်ဒိဘၣ်ထံးအါမးလီၤ. အဃိသတးန့ၣ်ဒီး ယတဲတၢ်မ့ၢ်တၢ်တီ ယၤတဂၤ ဒီးယမါတဂၤန့ၣ် ဝဲပထံထံကွၢ်ထံလီၤသး တမ့ၢ်ဘၣ်ယဲၢ်, ပဖိမ့ၢ်တမၤအီၤဒီး ပမၤကသ့ယဲၢ် ယဆိကမိၣ်န့ၣ်, ခီဖျိလၢပဖိမၤသ့အဃိဒီး ပတဲဒီးဒိၣ်စိလၢပဖိအကိာ်ဘၣ်အဃိသတးန့ၣ်ဒီး ယၤန့ၣ် အါလၢာ်လီၤ. မ့မ့ၢ်ထံကီၢ်တဘ့ၣ်ညါအံၤန့ၣ် တၢ်လၢပဘၣ်အနီၣ်ဂံၢ်ဝံၤန့ၣ်န့ၣ် တၢ်ကူၣ်သ့ဂံၢ်ဖျၢၣ်ဝဲန့ၣ်န့ၣ် ပဟ့ၣ်ပှၤမတၤမတသ့ဘၣ်. လၢပဟဲသီသီတစိၤဆၢတၢ်လၢနသိၣ်သီလံ ပဟံၣ်ဖိဃီဖိလၢပတဘၣ်ဒုးသ့ၣ်ညါဘၣ်. အဝဲတဲဝဲဒၣ် ခီဖျိန့ၣ် ပှၤသ့ၣ်ညါပှၤတသ့ဘၣ်. သနာ်က့န့ၣ် မ့မ့ၢ်ယဲဒၣ်တဂၤန့ၣ် ယအဲၣ်ယဟံၣ်ဖိဃီဖိဒီး ယနာ်ယဟံၣ်ဖိဃီဖိလီၤ. ယနာ်ယဖိခွါဝဲဒီး ယနာ်ယမါလီၤ. ယဘၣ်ကါန့ၣ်ဟ့ၣ်ပာ်, ယဘၣ်ကါန့ၣ်သွါလီၤ. အဝဲသ့ၣ်အဘၣ်ကါန့ၣ် တမ့ၢ်ပာ်ခူသူၣ်အီၤတညါကဲကဲ ယဖိခွါန့ၣ်, ယတဲအီၤ ပာ်ခူသူၣ်နာ်က့ ပၢ်တဟံးဘၣ်, ပၢ်တသးလီဘၣ်. ပၢ်အဲၣ်ဒိးဒၣ် တၢ်မ့ၢ်တၢ်တီ တၢ်နာ်လီၤသ့ၣ်ကီးလီၤသး မိၢ်ဒီးပၢ် ပၢ်ဒီးဖိ ပကလဲၤတၢ်ကူၣ်သီလီၤအဃိဒီး ယမါဟ့ၣ်ယၤ ယဟ့ၣ်ယမါ, ယဲမ့ၢ်တၢ် ယတသးလီဘၣ် ယတိၢ်နီၣ်တဂ့ၤ တတိၢ်နီၣ်ဘၣ် ဘၣ်က့ၤယၤဝံၤဒီး ယထုးအီၤအါမး လၢလၢခံဘျီလီၤ ယကသံကွၢ်ကဒီးလီၤယဲန့ၣ်. အဃိသတးန့ၣ် အဝဲဒၣ် ပနာ်အီၤလိာ်ပသး တုၤဒၣ်လဲာ်လၢ ပဘၣ်ကါန့ၣ် ကစၢ်လၢယဖိခွါဒီးန့ၣ် ဟ့ၣ်လီၤသးဘၣ်ကါကိးဂၤဒဲးလီၤ. ယဟံၣ်ဖိဃီဖိန့ၣ် အဃိန့ၣ် သုဝဲသ့ၣ်ဟံၣ်ဖိဃီဖိန့ၣ် ယနာ်လၢကမ့ၢ်စဲန့ၣ်ကီးလီၤမး ကဲထီၣ်သးဒ်သိးယဟံၣ်ဖိကနၣ်ဘၣ်လီၤ. အဃိဒီး ပမ့ၢ်ဟံၣ်ဖိဃီဖိတဖုလီၤန့ၣ် တၢ်နာ်လီၤသးတဂၤတဂၤမ့ၢ်တအိၣ်ဘၣ်ဒီး ပကလဲၤသကိးတၢ်ဒ်လဲၣ်. အဃိသတးဒီး တၢ်ရ့ဒိၣ်တုာ်န့ၣ် မိၢ်ဒီးပၢ်ခံဂၤလီၤ. မိၢ်ဒီးပၢ်ခံဂၤန့ၣ်န့ၣ် ပၢ်တဂၤန့ၣ်န့ၣ် လံာ်ထါစံးလံာ်လၢကရံၣ်သူးအဆၢဒိၣ် 15 အဆၢဖိ 3 အပူၤန့ၣ် တဲဝဲဒၣ် ဘၣ်ယသးလၢသုကသ့ၣ်ညါလၢပိာ်ခွါအခိၣ်န့ၣ်မ့ၢ်ခရံာ် ဒီးအဝဲဒၣ်ပိာ်မုၣ်အခိၣ်မ့ၢ်ပိာ်ခွါဒီး ခရံာ်အခိၣ်မ့ၢ်ယွၤ, ကစၢ်ယွၤဆီလီၤပာ်လီၤဝဲ ကၠီဒီဒီလီၤ. ပမ့ၢ်အိၣ်လၢအလီၢ်ဘၣ်ပၢ်န့ၣ်ဒီး တၢ်သ့ၣ်တဖၣ်န့ၣ်န့ၣ် လၢမုၣ်ကီၤလံၢ်ဟံးန့ၢ်ဘၣ်တမံၤဝဲခဲလၢာ်လီၤ. အၤမ့ၣ်. တၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နာ်သ့ၣ်တဖၣ်န့ၣ် ပဒိးန့ၢ်ဘၣ်ခဲလၢာ်လီၤ. အဃိသတးန့ၣ်ဒီး ယဟံၣ်န့ၣ် ယပာ်စ့ခံဘးဟါမၢ်လၢယဖိသၣ်လၢယဖိလၢအဒိၣ်တဂၤန့ၣ် ဖဲန့ၣ်ကအိၣ် 4 နံၣ်ဘျဲၣ်န့ၣ် စ့ခံဘးဟါမၢ်န့ၣ် ယတီၢ်ခံဘီန့ၣ် တုၤခဲအံၤန့ၣ် ယစ့တယၤပာ်ဟံၣ်ပူၤခဲလၢာ်န့ၣ် တဟါမၢ် ဒီးတုၤလၢယမါတဲတၢ်လၢ တၢ်လ့တၢ်ပစီန့ၣ် တဲဝဲ မုၣ်ကီၤလံၢ်န့ၣ် မၤန့ၢ်ဘၣ် မၤမၤဘၣ်ဒိဆါသ့အဃိသတးန့ၣ်ဒီး တၢ်လၢကျိၣ်စ့န့ၣ် ကဲတၢ်လ့တၢ်ပစီသ့, သနာ်က့ကဲဘၣ်ကၠီသ့သနာ်က့န့ၣ် ယနာ်ဟံၣ်ဖိဃီဖိ, ယပၢ်သနာ်က့ တဟါမၢ်ဘၣ်ပှၤဟံၣ်ဖိဃီဖိန့ၣ် တၢ်နာ်လီၤသး, အဃိဒီးယဟးက့ၤဝဲဒၣ်တနီၤ လၢပှၤဟံၣ်ဖိတနီၤန့ၣ် တၢ်လီၤမုၢ်လီၤမၢ်သ့ၣ်တဖၣ်, ဒီးတုၤလၢဟံၣ်ဖိဃီဖိန့ၣ် ဒီပုၢ်ဝဲၢ်ကတဲတဲ ဟံၣ်ဖိဃီဖိတဲတဲ မိၢ်ပၢ် ခံဂၤမ့ၢ်ကတဲန့ၣ် ဃုာ်ဒီးတၢ်န့ၣ် သုဝဲအိၣ် ယဆိကမိၣ်တအိၣ်ဘၣ်မးလၢသုကျါ, အဃိန့ၣ် နၢ်ဟူပၢ်တက့ၢ်ဃုာ်အမါက့ဒီး အိၣ်လီၤ အိၣ်လံနီၤ, အဃိသတးတၢ်သ့ၣ်တဖၣ်န့ၣ်အိၣ်ဝဲ, အဃိဒီးယဲဒၣ်န့ၣ် ယက့ထုးန့ၣ် ယပၢ်မ့ၢ်တဂၤ ယဖိထုးထုးန့ၣ်ညါ, တမ့ၢ်ယမါကွၢ်နာ်က့ ယပာ်သူၣ်ပာ်သးဝဲဒၣ် ယက့န့ၣ် ယပာ်ဆံးအါဆံးအါ, ယပာ်သးလၢယသ့ၣ်ညါနာ်က့ တဟါမၢ်ဘၣ်ဒီး ယနာ်သပှၢ်တၢၢ် 100% န့ၣ် ယတၢ်နာ်န့ၣ် ယသူၣ်လီၤဆိယဟံၣ်ဖိဃီဖိ, ဒ်န့ၣ်ယသူၣ်ကၠီၤဆိကစၢ်ယွၤ, တၢ်လၢယနာ်ကစၢ်ယွၤဝံၤအလီၢ်ခံန့ၣ် ယနာ်ယမါဒီးယဟံၣ်ဖိဃီဖိ, အၤမ့ၣ်, ဝံၤအလီၢ်ခံန့ၣ်န့ၣ် တၢ်သ့ၣ်တဖၣ်န့ၣ် ကဒိၣ်ထီၣ်ဝဲဒၣ် အဃိသတးဒီး ပမ့ၢ်န့ၣ်န့ၣ် နီၢ်ယီၤဘိမ့ၢ်တတုၤသီဘၣ်န့ၣ် အဝဲန့ၣ်မ့ၢ်တၢ်တခါလၢ ပထံၣ်ဘၣ်ဝဲတၢ်အနီၢ်ကီၢ်, အဃိသတးဒီး အဆိအခံန့ၣ် တဲဝဲဒၣ် အိၣ်မူလဲၤဒ်တၢ်ဘၣ်ယွၤအသး, အ့းဖ့းစူးအဆၢဒိၣ် 5 အဆၢဖိ 7, အဂ့ၢ်ဒ်အံၤ, အဂ့ၢ်ဒ်အံၤ, လၢသီန့ၣ် သုမ့ၢ်တၢ် တၢ်ဂ့ၤ, သုမ့ၢ်တၢ်ကပီၤလၢကစၢ်အပူၤ, လဲၤတၢ်ဒ်တၢ်ကပီၤအပူၤန့ၣ်တက့ၢ်. အၤမ့ၣ်. မ့ၢ်ယွၤကလုၢ်ကထါအဃိသတးဒီး နၤလၢပအိၣ်လီၤတူၢ်လီၤလီၤ. ပတဟဲထီၣ်ဆိလၢ ဟါလ့လူယၤ နီတဂၤဘၣ်မ့ၢ်ဧါ. ထိၣ်လီၤသးတၢ်ဆိၣ်လၢတမုၢ်န့ၣ် ဆိးကျိပာ်, မ့မ့ၢ်ယၤန့ၣ် ယကွၢ်ဝဲဖဲပနၢ်လၢနၢ်ကဲဒီး ဆိးဘၣ်ညါဆိးတုၤ, ယကဒါယဆိးလီၤဖုဝါခိၣ်တဂၤ, အခိၣ်သးဒ်ဝဲတပှဲၤလီၤ လဲၤပျီၢ်လၢကဝီၤဖဲ, ဒီးလဲၤအီၣ်ပာ်ဘုယၤ အယၤဆိးတၢ်ခံးဆိးဆိး, တၢ်မနုၤလဲၣ်ဒၣ်ဝဲလဲၣ်, ဖဲပအိၣ်လၢတၢ်ခံအခါန့ၣ်န့ၣ် ကိးပူၤန့ၣ် ဟဲထီၣ်လၢတၢ်ဘၣ်အူဘၣ်သီသ့ၣ်တဖၣ်န့ၣ်လီၤ. ဘၣ်အမ့ၢ်တသ့ဘၣ်တၢ်တခါအံၤ, ဘၣ်ဆၣ်အဂီၢ်ခဲအံၤန့ၣ် တဲဝဲဒၣ်, လၢသီန့ၣ်သုမ့ၢ်တၢ်ခံးတဲဝဲဒၣ် အၢၣ်လီၤကီး, လၢသုသ့လၢသီန့ၣ်, ပမ့ၢ်တၢ်ခံကီဒီး ပတလၢတပှဲၤဘၣ်, ပမ့ၢ်လၢပှဲၤဒၣ်ကယဲၢ်နာ်က့ဒီး ပတဘၣ်ဒံးဘၣ် ပတဲဝံၤလံ, ပတဆိၣ်တၢ်နီတဘီဘၣ် ဟဲထီၣ်ဘၣ်အီၤလၢပမၤသိးဘၣ်န့ၣ် လဲၤတၢ်ဂ့ၤတနာ်က့ ဖုဆူညါကစၢ်ယ့ၣ်ၡူးခရံာ်ယီၤဝဲဒၣ်န့ၣ် ပတဘၣ်ဒံး, အဃိန့ၣ် တဲဝဲဒၣ် ယဟဲလၢပှၤဂ့ၤအဂီၢ်ဘၣ်, ယဟဲလၢပှၤအၢပှၤသီဘၣ်တၢ်ဒ်ဖိသ့ၣ်တဖၣ်အဂီၢ်လီၤ. မ့မ့ၢ်ခဲကနံၣ်အံၤန့ၣ် နၤဒီးယၤအံၤန့ၣ် မ့မ့ၢ်ခဲကနံၣ် ပမ့ၢ်ဝဲဒၣ် တၢ်ကပီၤလၢကစၢ်အပူၤ, အၤမ့ၣ်. 2 ကရံၣ်သူး အဆၢဒိၣ် 5 အဆၢဖိ 12 န့ၣ် ပှၤတဂၤလၢ်လၢ် ပှၤတဂၤမ့ၢ်အိၣ်လၢခရံာ်အပူၤဒီး မ့မ့ၢ်တၢ် သ့အသီလီၤ. တၢ်လီၢ်လံၤတဖၣ် ပူၤကွံာ်ဝဲ, ကွၢ်ကွၢ်, ခဲလၢာ်ခဲလၢာ်အိၣ်လံ. အၤမ့ၣ်. ခဲအံၤန့ၣ် အိၣ်လၢမနုၤအပူၤလဲၣ်? ခရံာ်အပူၤ. ကဲ, တဲကီၤ အိၣ်ခံဂၤသၢဂၤနာ်က့ ဘၣ်ဟ့ၣ်တၢ်ပီၤကစၢ်ယွၤ, ခဲအံၤန့ၣ် ပဒိတအိၣ်ဖဲန့ၣ် ပမ့ၢ်တၢ်ကပီၤလၢယ့ၣ်ၡူးခရံာ်အပူၤ, ပမ့ၢ်ပကဲထီၣ်က့ၤတၢ်အသီ, ပတဲတၢ်ကပီၤဒီးပဆိကမိၣ်လၢ တၢ်ကီတၢ်ခဲမ့ၢ်တဘၣ်ထီၣ် တမ့ၢ်ဘၣ်. တၢ်ကပီၤစံးတၢ်န့ၣ် ကပီၤဒ်အံၤ, တၢ်ကပီၤန့ၣ်န့ၣ် စီဆှံဝဲဒၣ်, တၢ်ကပီၤန့ၣ် ဝါဝဲဒၣ်, တၢ်ကပီၤန့ၣ် အပူၤန့ၣ်န့ၣ် တၢ်လံၣ်တၢ်လီတအိၣ်ဘၣ်အဃိသတးန့ၣ် အဃိန့ၣ် ပတဲစ့ၢ်ကီး ဖဲပအိၣ်လၢကစၢ်ယ့ၣ်ၡူးခရံာ်အခါန့ၣ်န့ၣ် ပကဲထီၣ်က့ၤဝဲဒၣ် ပှၤတီပှၤလိၤပှၤစီပှၤဆှံ လၢမတၤလဲၣ်, လၢကစၢ်ယ့ၣ်ၡူးခရံာ်အဃိ, အၤမ့ၣ်. လၢကစၢ်ယ့ၣ်ၡူးခရံာ်အဃိလီၤ ပကဲထီၣ်က့ၤတၢ်ကပီၤ, ပကဲထီၣ်က့ၤတၢ်စီတၢ်ဆှံ, ပကဲထီၣ်က့ၤတၢ်တီတၢ်လိၤ, ပဟဲက့ၤက့ၤန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်အဃိခဲလၢာ်လီၤ. နမ့ၢ်တအၢၣ်လီၤ ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အံၤဒီး ခံအဝဲတမံၤသ့ၣ်အပူၤတဲဝဲဒၣ် ကယဲၢ်တၢ်ကွဲးအသးန့ၣ် ဘၣ်ကွဲးလၢသးစီဆှံလီၤန့ၣ်, ပတနၢ်ဟူဒံးဘၣ်, ပမ့ၢ်နၢ်ဟူန့ၣ် ခီဖျိပတအၢၣ်လီၤဘၣ်အဃိသတးဒီး တၢ်သ့ၣ်တဖၣ်အံၤ ပအၢၣ်လီၤတန့ၢ်ဘၣ်လၢမုၢ်ဃိလဲၣ်န့ၣ် ပှၤအိၣ်ဒံးဝဲဒၣ်အါမး တဘျီန့ၣ် ယကတဲဝဲဒၣ် ယဖိ ပတဲလၢယဖိလံ တၢ်လီၤလၢ မ့တမ့ၢ်အိၣ်ဖျဲၣ်လၢယယီၢ်ဒ့လိာ်ဘၣ်နာ်က့န့ၣ်ဒီး တၢ်လီၤလၢယဖိဒီး တဲဝဲဒၣ် ပကဲဟီၣ်ခိၣ်ဖိန့ၣ် ပကတီပကလိၤဒ်လဲၣ်တဲဝဲဒၣ်. ယတဲ ဖိဒိၣ်ခွါ ယွၤကလုၢ်ကထါအံၤလီၤတန့ၢ်ဧါ. ယသရၣ်ဒိၣ်မး တအၢၣ်လီၤယပှၤလၢပကဲဝဲဒၣ် ပှၤတီပှၤလိၤပှၤစီပှၤဆှံဘၣ်. ပမ့ၢ်ဒၣ်ပှၤတၢ်ဒဲးဘးဖိလီၤ. ဒီးယမၤက့ၤတသ့လၢၤဘၣ်. ယတဲဖိဒိၣ်ခွါ မ့ၢ်ယွၤကလုၢ်ကထါအံၤနၢ်ဟူနၢ်ဟူဒ်ဒီး နကစၢ်လၢမၤလိအါထီၣ် ယကမၤလိအါထီၣ်. ဒီးခဲအံၤန့ၣ်ဝဲဒၣ် ဟးတဝဲဒၣ်လၢ ပဝဲဒၣ် ပဒံးသးဝံမး ပကဒိးဝဲဒၣ်ဆူတၢ်ဘူၣ်တၢ်ဘါဂၤ အဃိသတးဒီးအဝဲန့ၣ် မ့ၢ်တၢ်လီၤသးအုးလၢယွၤအမဲာ်ညါတခါ. ပဝဲဒၣ်ပသးခုတမ့ၢ်ဧါ, ပတသူၣ်အုးသးအုးဘၣ်. ပကွၢ်လၢနံၤနဝ့န့ၣ်ဒ်ဧါ, နံၤနဝ့ အဝဲဒၣ် ကၠီယိၤနါ အဝဲဒၣ် အသးခုသၢ ကစၢ်မ့ၢ်ထံၣ်န့ၣ် အဝဲသးခုသၢမ့ၢ်ဧါ. နကစၢ်ယွၤလီၤကီ ပဝဲဒၣ်ပဒီပုၢ်ဝဲၢ်တဂၤမ့ၢ်မၤကမၣ်မ့ၢ်လီၤတၢ်ကမၣ်ပူၤန့ၣ် ပသးခုထွဲ ဘၣ်ပဆိၣ်ထွဲ ပလဲၤတၢ်မိၢ်လၢကျါတံၢ်ကျါခံဒံး မ့ၢ်ဧါ. ပကဲမိၢ်ပကဲပၢ်န့ၣ် ပဖိမ့ၢ်ဘၣ်ကွၢ်ဆၢၣ်မဲာ်န့ၣ် ပသးတမုာ်ဘၣ်. ယွၤလၢအအဲၣ်ပှၤလၢဟ့ၣ်လီၤဖိခွါကစၢ်ယ့ၣ်ၡူးခရံာ်တဂၤလၢနၢ်ပှၤတခီတၢၤ ဒီးအဲၣ်ပှၤတခီတၢၤန့ၣ် ပကလီၤစုလီၤတၢ်အဃိန့ၣ် ဆိကမိၣ်ဝဲအသးတမုာ်ဧါ, အသးတမုာ်ဘၣ်. အဃိသတးန့ၣ်ဒီး အသးတမုာ်ဘၣ်အဃိသတးန့ၣ်ဒီး တဲဝဲဒၣ်လဲၤလၢဟီၣ်ခိၣ်ဒီဘ့ၣ်ညါဒီး တဲတၢ်သးခုကစီၣ်, ပှၤလၢအနာ်ခရံာ်တၢ်သးခုကစီၣ်ဒီး အၢၣ်လီၤတူၢ်လိာ်သ့ၣ်တဖၣ်န့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် ကအိၣ်က့ၤဝဲဒၣ်လၢပာ်ဖှိၣ်သးစီဆှံ တၢ်ဘျုးတၢ်ဖှိၣ်အဖီလာ် ကလဲၤဝဲဒၣ်ဒ်တၢ်ပၢ်ကစၢ်ယွၤအတၢ်ကလုၢ်ကထါတဲဝဲဒၣ် လၢတၢ်န့ၣ်အဃိသတး လဲၤဒၣ်တၢ်ကပီၤဖိအသိးတက့ၢ် တဲဝဲဒၣ် မ့ၢ်ဧါ. အဃိသတးခဲအံၤန့ၣ် ပဟဲက့ၤလၢတၢ်ကပီၤဖိလံဒီး ပတပာ်ဒ့ၣ်ပာ်ကမၣ် ပထံၣ်ကမၣ်အသးနီတဂၤလီၤ. တဘျီ ပမ့မ့ၢ်သနာ်က့ တၢ်ခံးအဖိဒီးပသ့ၣ်ညါလီၤ. ဒ်နၤအသိးယဲနာ်က့, ဒ်အဝဲအသိးန့ၣ် နဲနာ်က့ ဒ်သိးသိးလီၤမ့ၢ်ဧါ. ဒ်သိးသိးလီၤအဃိဒီး ပကတုၤတၢ်ကပီၤပူၤလီၤ. ပကထံၣ်လိာ်သးဒ် ခရံာ်အတၢ်ထံၣ် ဒ်ယွၤအတၢ်ထံၣ်ဒီး အဲၣ်လိာ်သးဒ်ဒီပုၢ်ဝဲၢ် တံၢ်တံၢ်နီၢ်နီၢ် လၢသူၣ်လၢသးလၢထူၣ်စုညါကဘိကွၢ်ဖီလာ်တက့ၢ်. နီၣ်ဂံၢ်သၢန့ၣ်န့ၣ် မၤဒ်န့ၣ်တဂ့ၤ တဲဝဲဒၣ်, သ့ၣ်ညါဘၣ်တခါကဒီးန့ၣ် မၤဒ်န့ၣ်တဂ့ၤ, အဝဲဒၣ် ယမိၤၡ့အဆၢဒိၣ် 22 အဆၢဖိ 10, နတဘၣ်ကွၢ်ထဲလၢဂီၤဖံးဒီး ကသံၣ်ယီၤအပူၤဃီဘၣ်. အဝဲဒၣ်တဲဝဲန့ၣ် နတဘၣ်မၤဂီၤဖံးတဘျုးဖးဒိၣ်, ကသံၣ်ယီၤတဘျုးအီဆံးဆံးဖိလီၤ, နတဘၣ်လဲၤထီၣ်ဒီးအဝဲဒၣ် နီၢ်ယီၤဖိဒီးဒုးမၤတၢ် မၤဃုာ်တၢ်ဘၣ်. ခီဖျိန့ၣ်ဒီး ပအဲၣ်ဒိးတဲဝဲဒၣ် တၢ်လၢတဃူဖိးဘၣ်သ့ၣ်တဖၣ်န့ၣ် မၤတဂ့ၤ. အဃိသတးဒီး ပအဲၣ်ဒိးတဲဝဲဒၣ် ပဟံးန့ၢ်လၢပဟံၣ်ဖိဃီဖိလီၤ. ယဲယမၤလိကစၢ်ဝဲဒၣ်ဒီး ယဟံးန့ၢ်ကဖိဖိလီၤ. အဃိသတးန့ၣ်ဒီး အဝဲန့ၣ်န့ၣ် ဖဲလၢ ပတဲမလဲၣ် တၢ်နီၢ်ယီၤဖိတတုၤသီဘၣ် ခါဒ်သိးလၢအပူၤကွံာ်ယတဲ ယၤဒီးယမါ တနံၤတဘျီမ့ၢ်ဖိတဂၤ နာ်က့ တၢ်အဲၣ်တၢ်ကွံတအိၣ်ဘၣ်လၢဟံၣ်ဖိဃီဖိအသိးန့ၣ်ဒီး ကစၢ်တဘၣ်အသးဘၣ်. ကစၢ်တဘၣ်အသးအဃိသတးန့ၣ်ဒီး လၢပဟံၣ်ဖိဃီဖိအပူၤန့ၣ်န့ၣ် ပဝဲပကဲမိၢ်ကဲပၢ်န့ၣ် အရ့ဒိၣ်မ့ၢ်ဧါ. မ်သုတဆိကမိၣ်သးလၢပအိၣ်လၢကစၢ်ယွၤအလိၤ ပကမၤဃူမၤဖိးတဂ့ၤ. ကစၢ်ယွၤဟဲထီၣ်တဂၤဃီလၢ်န့ၣ် ကစၢ်ယ့ၣ်ၡူးခရံာ်န့ၣ် ယမ့ၢ်ပှၤမၤဃူမၤဖိးတၢ်လီၤ. အဃိဒီးပှၤကိးဂၤဒဲးန့ၣ် ကဘၣ်က့ၤကဆူကစၢ်ယ့ၣ်ၡူးခရံာ်မၤဒီး ကဲထီၣ်တၢ်ဃူတၢ်ဖိးအဃိသ့လီၤ. လၢနၤဒီးယၤန့ၣ် ပမၤဃူမၤဖိးတသ့ဘၣ်. အဃိသတးန့ၣ်ဒီး ပဖိသ့ၣ်တဖၣ်အိၣ်ဒံးဝဲအါမး လၢာ်ဒီးယဖိန့ၣ် ယဘၣ်တဲဒီးယဖိ, အဝဲကဒုးကဲထီၣ်က့ၤပှၤမူးစလ့ၣ်ဖိတဂၤလၢပှၤဒ်သိးပဝဲသ့ၣ်, ယတဲအီၤ ဖိဧၢ, နမ့ၢ်မတၤတဂၤလဲၣ်. တၢ်လၢတၢ်မၤဃူမၤဖိးဒီးတၢ်ဆီတလဲအဂ့ၢ်ဒ် ကစၢ်ယွၤပာ်ဖှိၣ်သးစီဆှံလီၤ. နၤဒီးယၤန့ၣ် တမ့ၢ်တၢ်ပီးတၢ်လီဖိတခါလီၤ. နတကဲထီၣ်, နတဒုးကဲထီၣ်ပှၤတဂၤ တဟဲကဲထီၣ်လၢ ပှၤဒ်သိးပှၤဘၣ်န့ၣ် နကလဲၤကဲထီၣ်ဒ်သိးအဝဲဟီ, မ့ၢ်ဧါ. အဃိသတးန့ၣ် ယဘၣ်ယိၣ်သးလၢနဂီၢ်, အဃိဒီးယဃ့ဘါထုကဖၣ်န့ၣ်ဂ့ၤ, ပကတဲမနုၤ, ဒီးလၢခံန့ၣ် ယဟဲက့ၤက့ၤလၢယလီၢ်, ယအိၣ်က့ၤလၢကစၢ်ခီၣ်ထံးမဲာ်ညါဒီး ယမၤန့ၢ်က့ၤအဝဲသ့ၣ် အနီၢ်ခိတၢ်နီၢ်သး ခဲလၢာ်ခဲဆ့ဘၣ်. အဝဲမ့ၢ်တၢ်သးခုလံအဂီၢ်, အဃိဒီးပှၤတဘၣ်အိၣ် ပတဘၣ်ဆိကမိၣ်သးလၢ ယမ့ၢ်လဲၤထီၣ်ဃုာ်ဒီးပှၤတဂၤန့ၣ်န့ၣ် အဝဲလၢတၢ်ဘူၣ်တၢ်ဘါဝဲ ယဒုးကဲထီၣ်က့ၤပှၤခရံာ်ဖိန့ၣ် ဒီပုၢ်ဝဲၢ်မၤတဂ့ၤ. လၢအဲၣ်ဘၣ်နၤအဃိန့ၣ် ဘၣ်တဘၣ် ကဘျၢထံယဲနာ်က့ အသးပူၤတအိၣ်ဘၣ်. အခါဝဲန့ၣ် ဖိခံဂၤသၢဂၤန့ၣ် ကီၢ်အံၤဒိဘၣ်တၢ်ယီၤ, ခီလ့ၣ်ခိၣ်သးဃံဘၣ်တၢ်ယီၤတံၢ်, ဒီပုၢ်ဝဲၢ်ယဟးဘၣ်အိၣ်အါမးတၢ်မ့ၢ်တၢ်တီလံအုၣ်သး, အဝဲန့ၣ်န့ၣ် အဝဲသ့ၣ်တၢ်သိၣ်တၢ်သီတဲဝဲဒၣ်လၢ မ့ၢ်ထူတံၢ်မ့ၢ်ယီၤတံၢ်န့ၣ်မးတဲဝဲဒၣ်, တၢ်ဆိၣ်ဂ့ၤဘၣ်န့ၣ်တဲဝဲဒၣ်, နကွၢ်, အဃိသတးဒီး ပဝဲပတမ့ၢ်ဒ်န့ၣ်ဘၣ်, ပကလုၢ်ကထါတဲဝဲဒၣ်လၢ ပဘၣ်အဲၣ်လီၤအုၣ်လီၤပသး, ပတဘၣ်မၤဆါလီၤပသးဒ်န့ၣ်ဘၣ်. အဃိဒီးဖဲန့ၣ်န့ၣ်ဝဲဒၣ် ပတဘၣ်လဲၤ ပတဘၣ်ဒုးမၤဃုာ်ဒၣ် သိဒီးမၢကသံၣ်ယီၤဖိဒီး ပှၤပ့ၤဖိတဒု ပှၤပ့ၤဒုန့ၣ် ပတဘၣ်မၤဃုာ်တၢ်ဘၣ်, ပတၢ်အိၣ်မူပတဘၣ်လဲၤသကိးတၢ်ဒ်န့ၣ်ဘၣ်, ပသုကသးယွၤဒၣ်ပှၤ တဘၣ်ဒုးကျဲးကျီသံဘၣ် တဲဝဲဒၣ်, 1 မိၤၡ့ အဆၢဒိၣ် 24 အဆၢဖိ 3, ဒီး ယကဒုးစိာ်နၤလၢယွၤ မူခိၣ်ကစၢ်ဒီးဖီခိၣ်ကစၢ်မဲာ်ညါ, လၢနကဒုးန့ၢ်ဘၣ်ယဖိခွါအမါလၢပှၤကညီအဖိလၢယအိၣ်ယဆိးလၢအကျါတဖၣ်အဖိမုၣ်ဘၣ်လီၤ. အၤမ့ၣ်. အဝဲန့ၣ်န့ၣ် မ့ၢ်ဝဲဒၣ် ပၢ်အၤဘြၤဟၣ် အနီၢ်ကစၢ်ဝဲဒၣ်န့ၣ် မ့ၢ်ပှၤလၢအနာ်ယွၤဒီးတၢ်ပာ်ကဲ, နာ်ယွၤတၢ်ပာ်ကဲ, ကစၢ်အဝဲဒၣ်နာ်ကစၢ်ယွၤ ဖိအိၣ်ထဲတဂၤဃီလီၤ. ကစၢ်ယွၤမ့ၢ်လဲၤလုၢ်ထီၣ်လီၤ အဝဲဒၣ်နာ်ဝဲ, ဖိတဂၤန့ၣ်က့ မ့ၢ်လဲၤလုၢ်ထီၣ်န့ၣ် ကစၢ်ဟ့ၣ်လၢအဂၤ 10 တၢ်ဝဲနာ်ဝဲ, ဘၣ်မနုၤအဃိလဲၣ်န့ၣ် အဝဲဒၣ်န့ၣ် မ့ၢ်အကၠီၤကျီတနီၤလၢပှၤဖိတအိၣ်လၢၤဘၣ်. သၢနာ်က့န့ၣ် အဝဲဒၣ်နၢ်ဟူကစၢ်ယွၤကလုၢ်ကထါ ဒ်သိးနၤဒီးယၤမုၢ်ဆ့ပနၢ်ဟူဝဲဒၣ်, အဝဲဒၣ်တထံၣ်ကစၢ်ယွၤဘၣ် ဒ်သိးပှၤလီၤ. နာ်က့ယွၤကတိၤဒီးအဝဲနၢ်ဟူဝဲအဃိသတးဒီး အဝဲဒၣ် မူမၤထွဲအဃိသတးဒီး ပဝဲနၤဒီးနာ်က့န့ၣ် ပနၢ်ဟူကစၢ်ယွၤဒ်သိးအၤဘြၤဟၣ် အဃိသတးန့ၣ်ဒီး အဝဲဒၣ်သ့ၣ်ညါဝဲဒၣ် တၢ်မ့ၢ်တၢ်တီသ့ၣ်တဖၣ်န့ၣ် တချုးလၢအဝဲတုၤလၢမုၢ်ထံပှၤတီၢ်ဆူကတီၢ် အဝဲဒၣ်ကဟးလီၤလၢဟီၣ်ခိၣ်ဒံးဘၣ်အခါန့ၣ် အဝဲဒၣ်မၤဝဲဒၣ်တၢ်အုၣ်လီၤဒီးအကုၢ်တဂၤန့ၣ် ပာ်နစုလၢယခံထုးဖီလာ်န့ၣ် အဝဲဒုးဆိၣ်ဝဲဒၣ် မုၢ်တနံၤတဘၣ်ဟံးဒုးဟံးန့ၢ်ယဖိခွါစီၤအံၤစ့အမါလၢ ပှၤကနၣ်အဖိဘၣ်တခီဘီမုၢ်ဖိဘၣ်. ဘၣ်မနုၤအဃိလဲၣ် ပဝဲသ့ၣ်တဖၣ်န့ၣ် ပမ့ၢ်ယွၤပှၤဃုထၢ, ပမ့ၢ်ပှၤဧ့ၤဘြံၤဖိ, ပမ့ၢ်ယွၤအပှၤဂီၢ်မုၢ်, ပကလဲၤမၤကျဲးကျီပသးဒီး ပှၤကနၣ်အဖိန့ၣ် မၤတဂ့ၤ တဲဝဲဒၣ်. အဝဲဒၣ် မ့မ့ၢ်ခီ က့ၤက့ၤဒၣ်လၢ ယဒူၣ်ဖိထၢဖိအကျါန့ၣ် အဃိသတးဒီး တၢ်လၢပအဲၣ်ဒိးတဲဝဲဒၣ်န့ၣ် မုၢ်မဆါတနံၤညါအံၤန့ၣ် ပဘၣ်ဒုးဖံးတံၢ်နီၣ်က့ၤပဖိသ့ၣ်တဖၣ် လၢလံာ်စီဆှံအဆၢသ့ၣ်တဖၣ်န့ၣ် ပှၤနာ်တၢ် ပှၤတနာ်တၢ်န့ၣ်န့ၣ် ဟီၣ်ခိၣ်ဒုး တဲသ့မုၢ်, ဖဲမဟါကပတဲဝဲဒၣ်န့ၣ်န့ၣ် ပမၤအိၣ်မဲာ်သးဒီး ပတဲသ့မုၢ်, သနာ်က့တၢ်မ့ၢ်တၢ်တီယွၤကထါဝဲတဂ့ၤန့ၣ် နမ့ၢ်မၤန့ၣ်န့ၣ် ကဟဲစိာ်တၢ်မၤ ကဟဲစိာ်တၢ်ဆိၣ်ဂ့ၤ, လၢတၢ်န့ၣ်အဃိသတးန့ၣ်န့ၣ် ပဝဲပကဲမိၢ်ကဲပၢ် ကိးဂၤဒဲးဃၣ်ဃၣ်လံ, အဃိသတးန့ၣ်ဒီး ပတကဲဒံးဘၣ်သ့ၣ်တဖၣ်န့ၣ် ပကဘၣ်သ့ၣ်ညါဆိတၢ်သ့ၣ်တဖၣ် ဒ်သိးဒီး ပကအိၣ်ဆၢထၢၣ် ပကလဲၤတၢ် ပကအိၣ်ဒီးဂံၢ်ဘါ ပကကဲထီၣ်တၢ်ကပီၤ ပကကဲထီၣ်တၢ်ကွၢ်လိ လၢပဖိမုၣ်ဖိခွါသ့ၣ်တဖၣ်အဂီၢ် တၢ်လၢပတဲသ့ၣ်တဖၣ်န့ၣ် ပဒီးစိကမီၤ ပအိၣ်ဒီးလၤကပီၤဝဲအဂီၢ်န့ၣ် တၢ်အဆိကတၢၢ်န့ၣ် ပဝဲပဘၣ်အိၣ်လၢယွၤပတဲန့ၣ် အၤမ့ၣ်. အန့ၣ်မ့ၢ်တၢ်မ့ၢ်တၢ်တီဝဲဒၣ် အဃိသတးန့ၣ်ဒီးအဝဲဒၣ် နတဘၣ်လဲၤဒုးတဟံးန့ၢ်ယမါလၢ ယဖိခွါအမါလၢပှၤကနၣ်ဖိဘၣ်. အဝဲန့ၣ်တၢ်မ့ၢ်တၢ်တီ အဝဲတမ့ၢ်တၢ်သိၣ်တၢ်သီဘၣ်တခါအံၤ တမ့ၢ်တၢ်သိၣ်တၢ်သီဘၣ်, ပလဲၤတုၤလၢတၢ်သိၣ်တၢ်သီအကျါတသ့ဘၣ်. အဃိန့ၣ် ပဘၣ်မၤလိဝဲ လၢပစိၤဆၢကတီၢ်အံၤစ့ၢ်ကီး, ဝဲဒၣ်နီၣ်ဂံၢ် 5, ရ့လိာ်သးလ့ၤတက့ၤန့ၣ် တမ့ၢ်ဘၣ်. ရ့လိာ်သးလ့ၤတက့ၤန့ၣ် တမ့ၢ်ဘၣ်. အကလုၢ်ကထါတဲဝဲဒၣ်, လၢအဂၤတခါန့ၣ်တဲဝဲဒၣ်, ဖဲမ့ၢ်ကဲတဲဝဲဒၣ်, သုတမၤဃုာ်ဒီးမတၤလဲၣ်, ပှၤလၢအတစူၢ်တနာ်ဘၣ်န့ၣ် လ့ၤတက့ၤမၤတဂ့ၤမ့ၢ်ဧါ. လ့ၤတက့ၤမၤတဂ့ၤ, ဘၣ်ဆၣ်ဖဲန့ၣ်တဲဝဲဒၣ်, အဝဲဒၣ်န့ၣ်တဲဝဲဒၣ်, လ့ၤတက့ၤန့ၣ်တမ့ၢ်ဘၣ် တဲဝဲဒၣ်. ကဲ, လံာ် 1 ကရံၣ်သူး အဆၢဒိၣ် 10, 5 အဆၢ 10, ဘၣ်ဆၣ်ဒီး ပှၤမၤပိာ်မုၣ်ပိာ်မၢၤမ့ၢ်ဂ့ၤ, ပှၤသးခုစ့မ့ၢ်ဂ့ၤ, ပှၤအီၣ်တဘျုးကဘျၣ်မ့ၢ်ဂ့ၤ, ပှၤဘါတၢ်ဂီၤမ့ၢ်ဂ့ၤ, ရ့လိာ်သုသးလ့ၤတက့ၤတဂ့ၤန့ၣ် မ့ၢ်ဘၣ်. မ့ၢ်ဒ်သိးဒီးသုဘၣ်ဟးထီၣ်ကွံာ်လၢဟီၣ်ခိၣ်ချၢအံၤလီၤ. 1 ကရံၣ်သူး အဆၢဒိၣ် 5 အဆၢ 10, အဝဲဒၣ်တဲဝဲ, အါဘျီန့ၣ်န့ၣ် ပဝဲနာ်က့ ပအဲၣ်ဒိးမၤတၢ်မ့ၢ်တၢ်တီ, ပအဲၣ်ဒိးမၤတၢ်မ့ၢ်တၢ်တီအဃိဒီးမတၤလဲၣ်, ပှၤတဂၤအံၤလီၤ. လဲၤဘါယွၤနၤလၢပအိၣ်တၢ်လီၢ်န့ၣ် ပလဲၤဘါယွၤလၢအမျး, ပလဲၤအမျးယိ ပဖုယိသ့ၣ်ညါယၤ, ဒီပုၢ်ဝဲၢ်သ့ၣ်ညါယၤ, တသ့ၣ်ညါလီၤတ့ၢ်ဘၣ်, တသ့ၣ်ညါလီၤ သ့ၣ်ညါဝဲသ့ၣ်ဂၤလီၤ. အလဲၤဘၣ်ယၤဟဲက့ၤနၤ ပၢ်ပဒၣ် ပၢ်ဘၣ်ယၤပှဲၤ တၢ်နၢ်လီၤဟဲက့ၤဒီးယံာ်ထါလီၤ ဒီး ဘၣ်လၢထံမၤဒီးထံဖိန့ၣ် ပနတဂၤတၢ်တသ့ၣ်ညါန့ၣ် တၢ်ဝဲသ့ၣ်တၢ် အမၤလိာ်ထဲပှၤလၢဘၣ်ဘၣ်ခါသ့ၣ်တဖၣ်လီၤ တမ့ၢ်ပဒုးဒွဲၣ်ဘၣ်နီၤ အဝဲသ့ၣ် ပဝဲဒၣ်က့ၤပမၤဘၣ်ပယီၤ ဘီခံဖဲလၢထံၣ်လီၤပာ်ဘၣ်ညါ ဘၣ်ညါန့ၣ်ဘျီန့ၣ် ပဝဲတမ့ၢ်ပသးခုကီၢ် ဒီးဖဲနထံၣ်ယၤ ဒုးဒွဲၣ်ပီကီၢ်န့ၣ် တမ့ၢ်ထဲယၤဒုးဒွဲၣ် ဒီတချံယၤန့ၣ် ဒုးဒွဲၣ်ဝဲဒၣ် ပှၤလၢရၤဖိအမုၢ်ဂၤ နတလဲၤတဲပှၤတဂၤအံၤလၢယ့ၣ်ၡူးခရံာ်အတၢ်သးခုကစီၣ် နီတထံၣ်ဘၣ် လဲၤထံၣ်လၢပှၤလၢရၤဖိန့ၣ် ပှၤတဂၤန့ၣ်အတၢ်ဂံၢ်စၢ်ဘါစၢ်မ့ၢ် ယတၢ်ဂံၢ်စၢ်ဘါစၢ် တဂၤအံၤ ကစၢ်ယ့ၣ်ၡူးခရံာ်တမၤဝဲဒ်န့ၣ်ဘၣ်. ကစၢ်ယ့ၣ်ၡူးခရံာ်အနီၢ်ကစၢ်လဲၤလၢညါ ဝံၤမး ပဝဲပတလဲၤဘၣ်န့ၣ် ပဒုးဒွဲၣ်ဆိတၢ် အဃိသတးန့ၣ်ဒီး လံာ်မိၤၡ့အဆၢဒိၣ် 7 အဆၢဖိ 1 သုတစံၣ်ညီၣ်ဘၣ်နီတဂၤတဂ့ၤ. တၢ်လၢသုစံၣ်ညီၣ်န့ၣ် ဒ်သိးသုစံၣ်ညီၣ်လိာ်သုသးဒီး တၢ်လၢ ဒ်သိးတၢ်လၢသုဃီၤတၢ်န့ၣ် တၢ်ကဘီၣ်ဟ့ၣ်က့ၤသု ကကန့ၣ်လီၤ. အဃိဒီးကစၢ်ယွၤတဟ့ၣ်အပၢၢ်လၢပကစံၣ်ညီၣ်တၢ်နီတဂၤဘၣ်. အဃိသတးဒီးပကဲအံၤန့ၣ် တဲဝဲဒၣ် ရ့လိာ်သးလ့ၤတက့ၢ် ဒ်သိးနတလဲၤရ့လိာ်ဘၣ်ဒီး ခီမ့ၢ်န့ၣ် နစံၣ်ညီၣ်လၢ ပှၤဘၣ်အၢန့ၣ် အဲၣ်ဒိးတဲဝဲဒၣ် အကလုၢ်ကထါတမ့ၢ်ဘၣ်. ဖဲအံၤတဲဝဲဒၣ်ထဲလဲၤရ့ ပဘၣ်လဲၤရ့လိာ်မုာ်လိာ်ပသးတၢ်ဝဲသ့ၣ် ဒီးပဘၣ်လဲၤတဲဝဲဒၣ်ခရံာ်တၢ်သးခုကစီၣ် ဒ်သိးကစၢ်ယ့ၣ်ၡူးခရံာ် အဝဲဟဲလီၤအဖိအခါန့ၣ်န့ၣ် ယွၤဆံးအဃိန့ၣ် မ့ၢ်ယဖးဘၣ်တလၢာ် ယဖးလၢလၢာ် ယတသ့ၣ်နီၣ်ဘၣ်. ကစၢ်ယ့ၣ်ၡူးခရံာ်န့ၣ် တလဲၤဆ့ၣ်နီၤပူၤဃီဒီးဖၤရံၤၡဲမး, လဲၤဆ့ၣ်နီၤပူၤဃီဒီးမတၤ ဒီးပှၤတၢ်ဒဲးဘးဖိမး လဲၤဆ့ၣ်နီၤအီၣ်တၢ်ဒီးပှၤတၢ်ဒဲးဘးဖိမးဒီး တကွဲးဝဲလဲၤဆ့ၣ်နီၤအီၣ်တၢ်ဒီးပှၤဖၤရံၤၡဲပှၤသ့ၣ်ဘၣ် တလဲၤဘၣ်. ပာ်မူဝဲဒၣ်အဝဲသ့ၣ်တဖၣ်န့ၣ်ဂ့ၤလံ, ကစၢ်တဲ မၤတၢ်လၢအဝဲသ့ၣ်တဖၣ်သ့ၣ်ညါနၢ်ပၢၢ်မး ဘၣ်ဘၣ်လဲၣ်န့ၣ်လၢပှၤတနၢ်ပၢၢ်ဘၣ်. အဃိသတးန့ၣ်ဒီး ပဝဲသ့ၣ်တဖၣ်န့ၣ် ပမ့မ့ၢ်ပှၤလၢအနၢ်ပၢၢ်တၢ် ပမ့ၢ်ဆိကမိၣ်သး ပမ့ၢ်ပှၤဖၤရံၤၡဲမျိုး, ပတမ့ၢ်ပှၤဆံးဘၣ်, ပမ့ၢ်ပှၤဖးဒိၣ်တဂၤ, ဒီးပမ့ၢ်ပှၤဖးထီတဂၤ, အၤမ့ၣ်. လၢပနၢ်ပၢၢ်စၢ်ဝဲန့ၣ် ပသးဆၢဒီး ပှၤမ့ၢ်ကိးလၢဖၤရံၤၡဲနာ်က့ ဒ်ဖၤရံၤၡဲအသိးန့ၣ် ကျဲးစၢးမၤအီၤ, အၤမ့ၣ်. တၢ်လၢဖၤရံၤၡဲန့ၣ် တမ့ၢ်လၢပတဲဖၤရံၤၡဲအဃိန့ၣ် ပတဲန့ၢ်တဲဆါတမ့ၢ်ဘၣ်. ဖၤရံၤၡဲန့ၣ်န့ၣ် ဖဲယခိၣ်သူ အဝဲတၢ်ခိၣ်သူတဘိမး ယတထိၣ်တြီၤတသ့ဘၣ်. အဝဲသ့ၣ်တဖၣ်ဒီဒီနံၤန့ၣ် အိၣ်လၢတၢ်လၢဟံၣ်ပူၤဒီးကွၢ်ကစၢ်ယွၤကလုၢ်ကထါဒီးဃုတၢ်မ့ၢ်တၢ်တီသ့ၣ်တဖၣ်အံၤလီၤ. ရိတၢ်မၤလိာ်အဃိတဆံ မ့ၢ်ဂ့ၤတၢ်သိၣ်တၢ်သီခွံဆၢန့ၣ် ရိဘၣ်ခဲလၢာ်အသီခဲလၢာ်လီၤ. မ့မ့ၢ်ပဝဲသ့ၣ်တဖၣ်အံၤန့ၣ် လံာ်စီဆှံန့ၣ် ဆိကမိၣ်အလိၤအဆၢဒိၣ်ဒီးအဆၢဖိန့ၣ် ကဘၣ်ခံဆၢလီၤ. အဝဲတၢ်မ့ၢ်တၢ်တီ ယကွဲးမးကဘၣ်ဒံးဒီး ဟဲယပာ်ကနၢ်ဖဲ အဃိသတးန့ၣ်ဒီး အဝဲန့ၣ်တၢ်မ့ၢ်တၢ်တီလံ ယတဲဝဲဒၣ် အဃိသတးန့ၣ်ဒီး ပှၤမ့ၢ်ကွဲးလၢဖၤရံၤၡဲန့ၣ် ယကပာ်ပာ်ဝဲဒၣ် ဖၤရံၤၡဲဖိန့ၣ်န့ၣ် ယကဘၣ်အီဝဲကစၢ်ယွၤကလုၢ်ကထါ ဖဲမ့ၢ်ကပတဲဝဲဒၣ် လံာ်ထါယီၤပတကယၤ 16 အဆၢဖိ 130 န့ၣ် တၢ်အိးထီၣ်ကစၢ်ယွၤကလုၢ်ကထါန့ၣ် ဒုးကဘီတၢ် ပှၤမ့ၢ်ကွဲးနၤန့ၣ် ဖၤရံၤၡဲ okay hallelujah လၢဖၤရံၤၡဲအဃိန့ၣ် တဲယအီလံာ်စီဆှံ ကွၢ်ဃုတၢ်မ့ၢ်တၢ်တီသ့ၣ်တဖၣ် ကစၢ်ယ့ၣ်ၡူးခရံာ်မၤလိာ်ဘၣ်အံၤဒီး အိၣ်မူဒ်လဲၣ်လဲၣ်ဒ်လဲၣ်န့ၣ် ကဲစၢ်မး အဝဲန့ၣ်န့ၣ် ပကလုၢ်ထီၣ်ပှဲၤထီၣ်က့ၤဝဲဒၣ် အၤမ့ၣ်. အဝဲန့ၣ်မ့ၢ်ကစၢ်ကလုၢ်ကထါဝဲဒၣ် အဃိသတးဒီး မ့မ့ၢ်ယဝဲဒၣ် အလုၢ်အလၢ်သ့ၣ်တဖၣ်န့ၣ်န့ၣ် တဘၣ်ဟဲနုာ်လၢပပူၤဘၣ်လီၤ. ပလုၢ်ပလၢ်လၢအမ့ၢ်ဒၣ်ခရံာ် လၢအသးစီဆှံလၢအိၣ်လၢပပူၤန့ၣ် ကဘၣ်လဲၤထီၣ်ဝဲသ့ၣ်ပူၤဝဲဒၣ် မ့ၢ်ဧါ. တၢ်ကတိၤလၢပတဲအံၤန့ၣ် ကကဲဒၣ်ထံကျိစီဆှံ ဖဲပတဲဒၣ်ဖဲလၢအလဲၤလီၤလၢအပူၤန့ၣ် အဝဲထံမူထီၣ်ပူၤကပၢၢ်ထီၣ်ဝဲဒၣ်ဒီး ဒ်ယၤတဘျီအသိး ယသ့ၣ်ညါနက့ၤသးဒီး ယဘၣ်ဟီၣ်ဝဲဒၣ်သၢနံၣ်လၢအသိး အဝဲန့ၣ်က့ၤန့ၣ် ပကဘၣ်လဲၤတဲက့ၤတၢ်သးခုကစီၣ်ထဲန့ၣ် တမ့ၢ်လၢအဝဲဒၣ်အံၤန့ၣ် အမါအိၣ်လုၢ်သးယဂၤ အဝၤအိၣ်လုၢ်သးယဂၤဒၣ် ဟ့ ပကိးပတိၤယါဃဲသဲမုၢ်ဂၤဒီး ပဟးဂီၤဖိဘၣ်ပာ်တဲဒုးဒွဲၣ်တကုဝဲဒၣ် တမ့ၢ်ဒ်န့ၣ်တဂ့ၤ. လဲၤလၢကပၤဒီးတဲဘၣ်ယၤက့ၤဒီးတၢ်ခုကစီၣ် ကလဲၤကဲကဲတကဲကဲ အိၣ်ဒီးတၢ်ဆူးတၢ်ဆါ တုၤလၢအထံအလိၤလီၤသနာ်က့လဲၤ သးသမူဒီးနီၢ်ခိတဖုလီၤဘျၢဒံးဘၣ်အခါန့ၣ် တဖုဟးဒံးဘၣ်အခါန့ၣ် နတၢ်ခွဲးတၢ်ယာ်လၢနကတဲကစၢ်အကလုၢ်ကထါ အၤမ့ၣ်. တၢ်မ့ၢ်တၢ်တီလီၤ အဝဲအထံအလိၤလီၤလံ အိၣ်မူတသ့လၢၤဘၣ်နာ်က့န့ၣ် လၢကစၢ်ယ့ၣ်ၡူးခရံာ်အမဲာ်ညါ ဒီးကလူးစီဆှံအမဲာ်ညါ ဒီးပှၤကညီအမဲာ်ညါဒီး ဘုကိးလံာ်တၢ်အုၣ်တၢ်နါမဲာ်ညါန့ၣ် မ့ၢ်အုၣ်လီၤတဘူၣ်လိာ်က့ၤဝဲဒၣ် ခရံာ်တၢ်သးခုကစီၣ်တလဲၤတဲန့ၣ်ဒၣ်အဝဲန့ၣ်န့ၣ် သးသမူတဘျဲကတုၤကစၢ်ယ့ၣ်ၡူးခရံာ်အပူၤတ့ၢ်ညါလီၤ အၤမ့ၣ်. အဃိသတးဒီး နဲဒၣ်လၢဟီၣ်ခိၣ်ဒု နတန့ၢ်တၢ်နီတမံၤဘၣ်မဲာ်ညါန့ၣ် နတဲလၢပှၤပျုၢ် တၢ်ဆူးတၢ်ဆါကဘၣ်ကူဘၣ်ဂာ်နၤ နကသံယၤမူဒါန့ၣ် လၢယ့ၣ်ၡူးခရံာ်အတၢ်ဖံးတၢ်မၤန့ၣ် ကစၢ်ယ့ၣ်ၡူးခရံာ်တဲ ယဟံးမူဒါ အၤမ့ၣ်. ယဟံးမူဒါလဲၣ် ပကမၤဝဲဒၣ် အဃိဒီးပှၤအုၣ်အသးအိၣ်အါမးလီၤ. အဃိဒီးပကလဲၤသကိးအံၤန့ၣ် မ့မ့ၢ်အဝဲသ့ၣ်အလုၢ်အလၢ်ဒုးတဲဝဲဒၣ် ပကဘၣ်ဟးဒီး ပတဘၣ်မၤန့ၢ်အဝဲသ့ၣ်ဘၣ် တဲဝဲဒၣ် မၤဃုာ်တဂ့ၤ တဲဝဲဒၣ်. ဖဲအံၤန့ၣ် မၤဂ့ၤမၤဃုာ်တဂ့ၤ ဖဲမၤဂ့ၤလၢလ့ၤတက့ၢ်တဂ့ၤ ဘၣ်ဘၣ်မၤဃုာ်တဂ့ၤ တဲဝဲဒၣ်. အ့းဖ့းစူးအဆၢဒိၣ် 5 အဆၢဖိ 11 ဒီး သုတမၤဃုာ်ဒီးတၢ်ခံးအတၢ်မၤလၢအတၤသၣ်တိၢ်ဘၣ်န့ၣ်တဂ့ၤ, အခိၣ်သလုးသိၣ်ဃီၣ်အီၤတဂ့ၤ. မၤကဒီးလံ, တဲဝဲလၢလဲၤမၤဃုာ်တဂ့ၤ တၢ်က့ ပဘၣ်လဲၤသိၣ်တဲဝဲဒၣ်. အဃိဒီးတၢ်ခံးအတၢ်ဖံးတၢ်မၤဒုး ယဆိကမိၣ် ယတဲယကစၢ်လီၤ. တၢ်ခံးအတၢ်မၤန့ၣ်မၤမလဲၣ် လၢဂီၤခီ Sunday school န့ၣ် လၢဂီၤခီ 6 နၣ်ရံၣ်န့ၣ် လဲၤမၢ အိၣ်လၢမဲာ်ကမံၤထ ထါန့ၣ်န့ၣ် အဝဲဒၣ်ပလဲၤဘါယွၤမ့ၢ်လဲၤမၤမနုၤ အိၣ်လဲၤရကၠီဆံ ဟါခီလီၤ, ဟါခီလီၤ ပဟဲက့ၤလဲၤဘါယွၤ ပမၤလၢပမိၢ်ပၢ်မၤလိစ့ၢ်ကီး နာ်က့တဆီတဆီလီၤန့ၣ် ပမၤကမၣ်ဘၣ်တၢ်လၢဖိဆံးအဆီလီၤ တုၤလၢပဒိၣ်လီၤန့ၣ်န့ၣ် ပမၤစ့ၢ်ကီးဝဲမ့ၢ်ဧါ, လၢဂီၤခီလဲၤဘါယွၤ လဲၤဒ့တၢ် လဲၤသူၣ်ဝံၣ်သးဆၢတၢ် ဟါခီလဲၤလၢဆံပူၤကဲထီၣ်န့ၣ် ကီကီကူၣ်လီၤသး မၤဒဲးဘးလိာ်သးဖဲ ဆံပူၤကဲထီၣ်တပီၤလံၤတပီၤကျါဒီဒူၣ်ဖဲန့ၣ် အဝဲန့ၣ်န့ၣ်မ့ၢ်ဒၣ်တၢ်ခံးအတၤသၣ်လၢအသးဝဲဒၣ်လၢတၢ်တကဆှီဘၣ်. အဃိသတးန့ၣ် ဒ်ယၤတဘျီအသိး ယကိးလၢတၢ်ပာ်ခရံာ်ဖိဘၣ်ဆၣ် ယမ့ၢ်အိၣ်မူယဲန့ၣ်ဒီး တၢ်အိၣ်မူအပူၤန့ၣ် တၢ်ဆိၣ်ဂ့ၤတဘၣ်ဘၣ်. တၢ်သ့ၣ်တဖၣ်အံၤ တြီတၢ်ဆိၣ်ဂ့ၤ တၢ်ဆိၣ်ဂ့ၤခဲလၢာ်လီၤ. အဃိသတးန့ၣ်ဒီး ခဲအံၤပသ့ၣ်ညါက့ၤလံ, ပသ့ၣ်ညါက့ၤလံအသိးဒီးပတဲ, သနာ်က့ဒီးပှၤတနီၤတဲဝဲဒၣ် နနသ့ၣ်ညါလံဒီး, နနသ့ၣ်ညါလံဒီး နတမၤလၢၤဘၣ်, သုပသ့ၣ်ညါလံဒီး တၢ်အိၣ်မူကွၢ်သး, okay, ယမူယဒါအိၣ်လံယပာ်တဲလီၤ, မၤကွၢ်တမၤကွၢ်န့ၣ်န့ၣ် နကစၢ် တၢ်လၢယီဆံမ့ၢ်အိၣ်တဆၢ, တဲလၢမၤကွၢ်တၢ်ခဲလၢာ်ဧါ, လံာ်ကွၢ်တၢ်ခဲလၢာ် မၤတၢ်ခဲလၢာ်ကဲ ပာ်ဖှိၣ်ဘၣ်တၢ်စီဆှံတဲဝဲဒၣ်. ခီပညီန့ၣ် နမၤကွၢ်သ့သနာ်က့န့ၣ် မ့ၢ်လီၤတဲာ်, နမ့ၢ်တကဲဘိးဘၣ် နမ့ၢ်တဟး နမ့ၢ်တန့ၢ်ဘၣ်ဒီး နကစၢ်, အဃိန့ၣ် ပဘၣ်ပာ်ဖှိၣ်ဝဲတၢ်စီဆှံ, ပမၤကွၢ်, ပမၤကွၢ်သ့သနာ်က့န့ၣ် တဲဝဲဒၣ်လၢ ပဘၣ်တမ့ၢ်တၢ်မၤကွၢ်လၢ အဝဲဒၣ်ပကဒုးလီၤပသးဆူန့ၣ်, ခီပညီန့ၣ် ပဃုမၤလိသ့ၣ်ညါတၢ်ခါအံၤဂ့ၤဧါတဂ့ၤဧါ, တမ့ၢ်လၢပကဘၣ်လဲၤအီၣ်လဲၤအီဃုာ်လီၤ တမ့ၢ်ဘၣ်. ပကဘၣ်မၤလိတၢ် ပှၤတအီသံးဘၣ်တဂၤန့ၣ် တဲသ့အဂ့ၢ်ဘၣ်ဒီဒူၣ်ညါလီၤ. အၤမ့ၣ်. ခီဖျိလၢတၢ်ကွဲးအဃိန့ၣ် နအီသံးန့ၣ် ဘၣ်နအိၣ်မူကဲကဲ နအီသံးန့ၣ် ကဲကဲ နအီသံးတဲဘၣ်လိာ် နမ့ၢ်လၢအီၣ်ကသ့ၣ်ညါခးဘျါ အဝဲတသ့ၣ်ညါဘၣ် ကသ့ၣ်ညါတၢ်လၢ တၢ်ကွၢ်လံာ်ကွၢ်နၢ်ဖီခိၣ်. အၤမ့ၣ်. အဃိသတးန့ၣ်ဒီး ပမ့ၢ်ဃုမၤလိက့ၤတၢ်ဂ့ၢ်သ့ၣ်တဖၣ်အံၤန့ၣ်ဒီး ပကတဲဝဲဒၣ်လၢ သုတမၤဃုာ်ဒီးအီၤတဂ့ၤဒီး သုတမၤဃုာ်ဒီးတၢ်, သုတမၤဃုာ်ဒီးတၢ်ခံးအတၢ်မၤ အတၤသၣ်တဖၣ်န့ၣ်တဂ့ၤ. အခိၣ်တလိာ်သိၣ်ဃီၤတက့ၢ်. ပတဘၣ်လဲၤမၤဃုာ်ဒီးအဝဲသ့ၣ်အတၢ်ဖံးတၢ်မၤမ့ၢ်ဃီန့ၣ် ပဘၣ်လဲၤတဲဘၣ်ပျၢ်လၢခရံာ်တၢ်သးခုကစီၣ် ပဂ့ၢ်မ့ၢ် ပကတဲတၢ်လၢအမ့ၢ်အမ့ၢ် တမ့ၢ်ဘၣ်တမ့ၢ်ဘၣ်. ဖဲဖဲန့ၣ်န့ၣ် လၢယွၤအသိးတၢ် အဆၢဒိၣ် 1 အဆၢဖိ 6 ပမ့ၢ်စံးလၢ အဒိၣ်တကဲ စံးလၢပရ့လိာ်ပသးဒီးအီၤဒီး မ့ၢ်လံ. ဖဲဖဲအံၤ ပမ့ၢ်စံးလၢပရ့သးခီမ့ၢ်န့ၣ် ပဖးလံာ်စီဆှံ ပဘါယွၤ ပဃ့ဘါထုကဖၣ် ပဟးဟီတရါ ပဟးဟ့ၣ်ဂံၢ်ဘါပှၤဟံၣ်ဖိဃီဖိမ့ၢ်ဧါ. ပဟးဟ့ၣ်ဂံၢ်ဘါပှၤဟံၣ်ဖိဃီဖိ ပတဲအီၤကဲအံၤကဲအံၤကဲအံၤ ပတဲသ့မး. သနာ်က့န့ၣ် ဝဲဒၣ် ပမ့ၢ်လဲၤတၢ်ခံကျါလီၤ ပနီၢ်ကစၢ်န့ၣ် ပတဲတၢ်မ့ၢ်တၢ်တီလီၤ. ပိာ်ပကွၢ်သ့ၣ် အီသံးတဂ့ၤမ့ၢ်ဧါ. လၢကစၢ်ကလုၢ်ကထါတဲဝဲဒၣ် အီသံးအီဂၤတဂ့ၤ မ့ၢ်ဧါ. ထီၣ်ပၠးလၢကစၢ်ကလုၢ်ကထါဒံး လၢညါပတဲလၢ ဟးတိၢ်လီၤသးကိၢ်လီၤကစၢ်ကလုၢ်ကထါ ပယံာ်နၤဒီး ပှၤသးအ့န့ယၤ အတဲဝဲဒၣ် ယၤကလုၢ်ကထါစံးနၤ နကွၢ်အ့န့ယၤ ဒီးမ့ၢ်ဝဲသ့ၣ်ယွၤကလုၢ်ကထါမ့ၢ်ဧါ. သနာ်က့အကစၢ်အီၤ မၤ အကစၢ်လၢပှၤလီၢ်ခံန့ၣ်မၤ ခဲခဲခဲ တဲအီၤတဂ့ၤ မၤ မ့ၢ်ဧါ. နတဲနဖိလၢ ကဂ့ၤထီၣ်အဂီၢ်လၢ အီတဂ့ၤန့ၣ် နကစၢ်န့ၣ် နဘၣ်ကအီၣ်ဆိလၢညါမ့ၢ်ဧါ. လၢညါခါန့ၣ်န့ၣ် ယဘၣ်တၢ်သိၣ်လၢယခီၣ်လ့ၣ်ခိၣ် သုမ့ၢ်ဆဲးကွၢ်န့ၣ် ထဲ မီၢ်ခံထိအခိၣ်သးခု မီၢ်တက့ၢ်န့ၣ် မ့ၢ်ပဖုသ့ၣ်ညါယဲ ယဒီပုၢ်ဝဲၢ်သ့ၣ်ညါမီၢ်တက့ၢ် ဘူးဘူးတဲတဲညါခိၣ်သးခု ဂီၤအူဝဲန့ၣ် ပညီထီၣ်ယခီၣ်လ့ၣ်ခိၣ်ဝံၤ လၢအီမီၢ်ဖိ အီမီၢ်တဂ့ၤ အီမီၢ် အီမီၢ်တဂ့ၤ အီမီၢ်တဂ့ၤန့ၣ် မီၢ်တဂ့ၤတၢ်ပူၤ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  အီမီၢ်တဂ့ၤန့ၣ် ထီၣ်ယခီၣ်လ့ၣ်ခိၣ် ခီခီခီ ခီၣ်လ့ၣ်ခိၣ်ထဲအပူၤလီၤတဘ့ၣ်ဖိတဘ့ၣ်ဖိန့ၣ် မ့မ့ၢ်ဒ်တၢ်ဘျုးန့ၣ် ပှၤတဂၤယဂ့ၤထီၣ် ယိၤ တဂ့ၤထီၣ်ဘၣ်. ကစၢ်ယ့ၣ်ၡူးခရံာ်အဝဲ ဟးဒီးတၢ်မၢဖိသ့ၣ်တဖၣ်န့ၣ် အဝဲတမၤယမါ အဝဲလဲၤလၢညါဟီနၤ, အဝဲလဲၤလၢညါဒီးပျဲၢ်ပိာ်လၢခံ, အဝဲသ့ၣ်ပကတဲဒၣ် အဝဲသ့ၣ်သးဝံၣ်သးဒ့ဒီအဘုလၣ် အဘုသၣ်န့ၣ် အဝဲသ့ၣ်အီၣ်ဝဲဒၣ်, ပှၤတလဲၤတဲအဝဲသ့ၣ်ဘၣ်ဘၣ် ပှၤဟဲတဲလၢဟီ, ပှၤဟဲတဲအီၤတၢ် နဖိဃဲအီၣ်မနုၤမနုၤဘၣ် ကစၢ်ယ့ၣ်ၡူးခရံာ်တဲဝဲဒၣ် အဝဲကဲထီၣ်ဆိကမိၣ်, ဆိကမိၣ်ဖးဒိၣ်တဘ့ၣ်ကတၢၢ်ဝဲဒၣ် အဝဲကွၢ်ဆၢၣ်မဲာ်လီၤလံဖးဒိၣ်တဘ့ၣ်, တလးမူးပိာ်ခွါအိၣ် တလးမူးပိာ်မုၣ်အခါန့ၣ် တလးမူးပိာ်မုၣ်ဒုၣ်ဒါဘၣ်တသ့ဧါ, တပာ်ဒံးပာ်ဝဲနီတထံၣ်ဘၣ်လၢအဖိန့ၣ် အဝဲဒၣ်ကဲထီၣ်ပတီၢ်တဘ့ၣ်လၢအဖိမုၣ်ဖိသ့ၣ်တဖၣ်လီၤ အအိၣ်လၢမ့ၢ်ညါဒီးလီၤသးနါပှၤ, ယဖိလီၤ, အဃိန့ၣ်ဒီးပဝဲသနာ်က့န့ၣ် ပကဘၣ်မ့ၢ်ပှၤလၢ အလဲၤတၢ်လၢတၢ်မ့ၢ်တၢ်တီအပူၤ, ပမ့ၢ်တဲလၢပဖိတဂ့ၤ လဲၤတဂ့ၤဒီးပကစၢ်န့ၣ် ပတဘၣ်လဲၤဘၣ်. ပတဲသ့ဧါ မုၢ်မဆါတနံၤညါအံၤ တၢ်ဖိသရၣ်န့ၣ်က့ အါဒုၣ်အါဂၤန့ၣ် ပှၤလီၢ်ခံန့ၣ် ခွဲးပ့ၤခွဲးပိာ်န့ၣ် တၢ်လၢ အတဘၣ်ကစၢ်န့ၣ် ခွဲးလဲၤကူၣ်လီၤမ့ၢ်ဧါ, နတဲသ့ဧါအိၣ်, ဒ်သိးအဝဲဒၣ်ယသရၣ်န့ၣ်က့ ပယတထံၣ် အဝဲကတထံၣ်ယၤ, ပတဲတၢ်ခံဂၤလီၤ မ့ၢ်ဆၢအံၤနီၤ ယတဲသရၣ်, အဝဲဒၣ်ခွဲးမနုၤခွဲးမနုၤကစၢ်သ့ၣ်ညါလီၤ, ယခွဲးမနုၤခွဲးမနုၤသ့ၣ်ညါလီၤ, ဒီးပှၤလၢအသ့ၣ်ညါထံၣ်ဘၣ်န့ၣ် မ့ၢ်ဒၣ်ကစၢ်ယွၤတဂၤလီၤ မ့ၢ်ဧါ. အဃိသတးဒီး တၢ်လၢဘၣ်ကစၢ်ယွၤပမ့ၢ်မၤအီၤဒီး ပထါခိၣ်လၢ ပသိၣ်လီၤသီတၢ်န့ၣ် အခီလီၤလီၤလၢအစိကမီၤလီၤ, အဘျုးအဖှိၣ်တအိၣ်စ့ၢ်ကီးဘၣ်, ဒီးကစၢ်ယွၤသးစီဆှံတမၤဃုာ်တၢ်ဘၣ်ဒီး တၢ်ဆီတလဲတၢ်မူထီၣ်ဝဲဒၣ်တအိၣ်ဘၣ်. သပှၢ်ကတၢၢ်လၢအအိၣ်န့ၣ် အဃိန့ၣ်န့ၣ် ကစၢ်ယွၤတၢ်မ့မ့ၢ်နဘၣ်တဲလၢအမ့ၢ်ဝဲ တၢ်မ့ၢ်န့ၣ် ပတဲက့ၤတပူၤလၢပှၤတၢ်ခးလီၤလၢပဝဲ, နီၢ်အီသ့ၣ်န့ၣ် ယမ့ၢ်သ့ၣ်ညါ အဒိ ယၤလၢဝဲဒၣ် ပဖိ အဲသံ အဲသံ ယအီသံးအဝဲထံၣ်ယၤဝဲ ဖိမုၣ်အီသံးတဂ့ၤန့ၣ် ကၠိ ယတဲအီၤကထီၣ်ဖျဲးဖးဒိၣ် အဝဲသ့ၣ်ညါယဒီးယအီသံး ယလဲၤတဲအီသံးတဂ့ၤဘၣ် ယတဲအီၤဘူၣ်ဘၣ် လၢတၢ်ယၤအဃိန့ၣ် တၢ်မ့ၢ်တၢ်တီတၢ်မံၤလၢတမ့ၢ်တမ့ၢ်န့ၣ် ပတဲတထီၣ်ဖျဲးဖးဒိၣ်လၢမုၢ်တၢ်အုၣ်အံၤခးသးလၢပပူၤ ဒ်သိးပတဲတၢ်လၢပတဲသ့ၣ်တဖၣ်န့ၣ် ကမ့ၢ်ဘၣ်အသိးန့ၣ် ပကစၢ်ယွၤန့ၣ် ဒ်အမ့ၢ်အသိးန့ၣ် ကစၢ်ဖဲ တဲယဲန့ၣ် ပသးကံၢ်ပတဲယဲန့ၣ် ပတဲတမျိုးပမၤတမျိုးန့ၣ် ပဘၣ်အသးဘၣ်. အဃိသတးန့ၣ်ဒီး ကစၢ်ယွၤပာ်အသးလၢပတဲတၢ်လၢအမ့ၢ်အမ့ၢ် တမ့ၢ်ဘၣ်တမ့ၢ်ဘၣ်န့ၣ်လီၤ. အဃိသတးပမ့ၢ်ရ့သးဒီး အိၣ်ဒီးလဲၤတၢ်တၢ်က့ၤလၢတၢ်ကတိၤတၢ်ကသံကမျၢ်လီၤ. ပကလဲၤဝဲဒၣ်လၢအဖီ တၢ်ကပီၤဘၣ်ဃးလိာ်သးတၢ်ခံဒ်လဲၣ် တဲဝဲဒၣ် ခံကရံၣ်သူး အဆၢဒိၣ် 6 အဆၢဖိ 15 ပကဖးသကိးဒီး သးဒီး အၤမ့ၣ်. တၢ်သ့ၣ်တဖၣ်န့ၣ် ပသ့ၣ်ညါလံ, ပှၤလၢအဖးက့ၤပသ့ၣ်ညါလံ လိၣ်ဝဲဒၣ်လၢပကစၢ်လီၤမ့ၢ်ဧါ. ပသ့ၣ်ညါကၠီၤဝဲၤကဲန့ၣ် ပမ့ၢ်လဲၤမၤမး ကစၢ်ယွၤန့ၣ် အဝဲဒၣ်အတၢ်ကမၣ်အိၣ်န့ၣ် တအိၣ်လၢၤဘၣ်. လံာ်ယိၤဟၣ်ပူၤန့ၣ်တဲဝဲဒၣ် ကစၢ်ယ့ၣ်ၡူးခရံာ် ပှၤလၢအနၢ်ဟူယကလုၢ်ကထါဒီး တတိၢ်န့ၢ်ဘၣ်န့ၣ်န့ၣ် တဲဝဲဒၣ် ယတစံၣ်ညီၣ်အီၤဘၣ်. ဘၣ်ဆၣ်သနာ်က့န့ၣ် ပှၤသ့ၣ်တဖၣ်ဒီးတၢ်စံၣ်ညီၣ်အိၣ်ဝဲဒၣ် မနုၤလဲၣ် တၢ်လၢအဟးထီၣ်ထးခိၣ်န့ၣ်န့ၣ် ကစံၣ်ညီၣ်တၢ်လၢ မုၢ်နံၤခံတုၤလီၤ. နီၣ်ဂံၢ် 9 တသ့ဘၣ် ယွၤအကလုၢ် ဖဲဖဲအံၤန့ၣ် အဝဲဒၣ် 1 ကရံၣ်သူး အဆၢဒိၣ် 15 အဆၢဖိ 21 တဲဝဲဒၣ် တုၤအီၤ မ့ၢ်လံ အကလုၢ်ကထါဝဲတသ့ဘၣ်. ပနၢ်ပၢၢ်လၢအမ့ၢ်တၢ်အီၣ်လီၤ တၢ်လၢအဂၤတခါန့ၣ် အါမး. အဃိသတးန့ၣ်ဒီး ပနၢ်ပၢၢ်အါမးအဃိဒီး ဒ်ယၤတကျါအသိးန့ၣ် လၢညါန့ၣ်န့ၣ် လၢမူထူၣ်န့ၣ်န့ၣ် လၢအီကစၢ်ယ့ၣ်ၡူးခရံာ် အညၣ်ရၢသံ ဟးကျီဒီးဘဲက့ၤဘီၣ်ဒီးပျီအီသံ အဝဲန့ၣ်န့ၣ် မ့ၢ်တၢ်တခါလၢအဘၣ်ယွၤတၢ်စံးထီၣ်ပတြၢၤလီၤ. ဒ်န့ၣ်အသိး ပလဲၤလၢသရိာ်ပူၤဒီး အိၣ်ဂံၢ်အိၣ်ဘါဝဲဒၣ်ဒီး ပဟဲက့ၤလၢယံၤဒီး ပမ့ၢ်အ့ၣ်လိာ်ဆိးက့သးဒီး ပှၤကီၢ်ဖိန့ၣ် အဝဲသ့ၣ်မ့ၢ်စ့ၢ်ကီးတၢ်တခါန့ၣ်လီၤ. 1 ကရံၣ်သူး အဆၢဒိၣ် 3 အဆၢဖိ 16 တုၤမ့ၢ်ယွၤ တၢ်လံၤလံၤဒီး ကစီၣ်ဝဲလၢသုပူၤ ဘၣ်. အဃိဒီး သ့ၣ်ညါဝဲသု မ့ၢ်ယွၤကလုၢ်ကထါ ပသ့ၣ်ညါလံ အဃိသတးဒီး ပဟဲတၢ်လီၢ်ဝံၤ ဒ်သိးပလၢထီၣ်ပှဲၤထီၣ် ပသ့ၣ်ညါလံဒီးမၤ ပမ့ၢ်တသ့ၣ်ညါလံဘၣ်န့ၣ် မၤဘၣ်. 11 န့ၣ် သုမ့ၢ်ယွၤအပှၤဂီၢ်မုၢ်, သုမ့ၢ်ယွၤအပှၤဂီၢ်မုၢ်. ဂံၢ်ဃ့စက့လး အဆၢဒိၣ် 37 အဆၢဖိ 27 ဒီးယကလဲၤတၢ်လၢသုကျါ, ဒီးယကမ့ၢ်သုကစၢ်, ဒီးသုမ့ၢ်ယပှၤကညီလီၤ. ဒီးယအိၣ်ယဆိးအလီၢ်အိၣ်ဒီးအီၤ, ဒီးယကမ့ၢ်အကစၢ်ဒီးအဝဲသ့ၣ်တဖၣ်န့ၣ် ကမ့ၢ်ယပှၤကညီလီၤ. အၤမ့ၣ်. လံာ်စီဆှံခံဒ်န့ၣ်န့ၣ် အခီပညီလီၤပလိာ်လိာ်သး, 3 မိၤၡ့ အဆၢဒိၣ် 26, 12, ဂံၢ်ဃ့စက့လး 37 အဆၢဖိ 27 န့ၣ် လီၤပလိာ်လိာ်သးလီၤ. တဲဝဲဒၣ် ယကလဲၤတၢ်လၢသုကျါ, ခဲကနံၣ်အံၤန့ၣ် ကစၢ်ယွၤဒၣ် ယွၤကဝဲ ယွၤကသူၣ်ဒဲဝးသရံး မတၤလဲၣ် အပှၤဂီၢ်မုၢ် အပှၤစူၢ်က့ၤနာ်က့ၤတၢ်အဃိသတး ယွၤအမဲာ်န့ၣ် ကအိၣ်လၢမတၤလဲၣ် ပှၤလၢအပျံၤအီၤအလိၤ မ့ၢ် အဃိသတးဒီး ဖဲအံၤန့ၣ် ပဝဲသ့ၣ်တဖၣ်အံၤ ကစၢ်လဲၤဒီးဘၣ်ထီဘိ, ဘၣ်မနုၤဃိလၢဘၣ်လဲၤဘၣ်ထီဘိလဲၣ်. မုၢ်တနံၤဖဲလၢပနၢ်ဟူဘၣ်ခရံာ်တၢ်သးခုကစီၣ် ဒီးပတူၢ်လိာ်ဝဲဒၣ် လၢအမ့ၢ်ဝဲဒၣ် ယ့ၣ်ၡူးခရံာ်အတၢ်မၤလၢပှၤသ့ၣ်ဆူညါအလိၤန့ၣ်န့ၣ် မ့ၢ်လၢယဃိလီၤန့ၣ်ဒီး အုၣ်လၢပတၢ်ကိၢ် ဒီးပနာ်လၢပသးန့ၣ် အ့းဖ့းစူးအဆၢဒိၣ် 1 အဆၢဖိ 13 တဲဝဲဒၣ် အုၣ်လၢတၢ်ကိၢ်နာ်လၢသးအံၤဒီး ပကဒုးတၢ်အီၤက့ၤဘၣ်. ခဲကနံၣ်န့ၣ် ပဘၣ်တၢ်စဲတံၢ်က့ၤပှၤဒီးယွၤအသးစီဆှံဝဲဒၣ် ဒီးယွၤကွဲးဝဲဒၣ် ပမံၤလၢလံာ်ယ့ၣ်ၡူးခရံာ်အလံာ်မူပူၤလံဒီး ကစၢ်ယ့ၣ်ၡူးခရံာ်တဲဝဲဒၣ် ယတထုးသံက့ၤနီတဘျီလၢၤဘၣ်, ယတထုးနီတဘျီလၢၤဘၣ်. အဃိသတးန့ၣ်ဒီး ကစၢ်ယွၤသ့ၣ်ညါလၢပှၤအဃိသတးန့ၣ်ဒီး ခဲကနံၣ်န့ၣ် ယ့ၣ်ၡူးခရံာ်အိၣ်လၢအလီၢ်ပစိာ်လၢ ပကစၢ်ယွၤဖဲန့ၣ် ထုကဖၣ်န့ၣ်လၢမတၤသ့ၣ်တဖၣ် လၢပဝဲသ့ၣ်တဖၣ်အဂီၢ် အဝဲဒၣ်သးအိၣ်ပှၤအဲၣ်ပှၤ နီၢ်မုၢ်လၢ်တၢ်လၢပှၤ အဝဲဒၣ်အဲၣ်ပှၤ တုၤခဲအံၤဒၣ်လဲာ်န့ၣ် အဝဲဒၣ်ထုကဖၣ်န့ၣ်လၢပဂီၢ်ဒီးဝဲဒၣ် အဃိဒီးခဲအံၤန့ၣ် ပလဲၤပပံၤပမၤတၢ်ပအိၣ်ပဆိး တပူၤဂ့ၤတပူၤဂ့ၤန့ၣ် ကစၢ်ယွၤန့ၣ် အဝဲဒၣ်အမဲာ်လဲၤဃုာ်ဒီးပှၤ ကစၢ်ယွၤ အဝဲန့ၣ်အိၣ်တဆိးလၢပသိးပကျါလီၤ. အၤမ့ၣ်. ဖဲလၢနအိၣ်လၢသံကျိပူၤမ့ၢ်ဂ့ၤ နအိၣ်လၢဟီၣ်ခိၣ်ချၢသ့ၣ်ခံဝၣ်ခံလီၤထံလူၢ်ထံလၢ်န့ၣ် ယွၤအိၣ်ဒီးနၤလၢတၢ်လီၢ်ပူၤ အၤမ့ၣ်. နအိၣ်လၢဟံၣ်ပူၤလၢကစၢ်ယွၤအိၣ်ဝဲဒၣ် အိၣ်လၢသရိာ်ပူၤကစၢ်ယွၤအိၣ်ဝဲဒၣ် အိၣ်လၢတၢ်လီၢ်ကီတၢ်ကစၢ်ယွၤလၢမုၢ်ဝဲဒၣ် ယွၤတၢ်လုၢ်ဟံၣ်အိၣ်ဖဲန့ၣ် လၢညါခါန့ၣ်န့ၣ် ပှၤမ့ၢ်မိၢ်ဘါလၢယွၤ ပှၤမ့ၢ်မိၢ်နၢ်ဟူသးယွၤ တဘၣ်လဲၤလၢယ့ၣ်ၡူးခရံာ်လၢတၢ်လုၢ်ဟံၣ်ပူၤ မ့ၢ်ဧါ. မ့မ့ၢ်ခဲအံၤန့ၣ် ကစၢ်ယွၤန့ၣ် ယဆီတလဲက့ၤဝဲဒၣ် တၢ်လုၢ်ဟံၣ်အဝဲန့ၣ် ဆူအံၤ ကၠိပနီၣ်ကိးဂၤအပူၤအဃိဒီး ယွၤဒုးအိၣ်ဝဲဖဲအံၤဒီး ဖဲပလဲၤတပူၤတပူၤန့ၣ် ကစၢ်ယွၤအိၣ်ဒီးပှၤလီၤ. မ့ၢ်ဧါ, အဃိဒီးဖဲပအိၣ်လၢ ပတခွဲးအခါနာ်က့ ပပာ်တခွဲဖိဒီးပပၢၤစုဖိ, ပဆၢပယီၤသ့မတသ့လဲၣ်. သ့, ပမၤသးအခါပစုမတၤကျီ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 န့ၣ် ပသးန့ၣ်မၤလီၤ, ပသးန့ၣ် ဟါလ့လူယၤ မၤမးသ့လီၤမ့ၢ်ဧါ, သ့တုၤဒၣ်လဲာ်လၢ တၢ်အုၣ်သးအိၣ်ဒၣ် ပပာ်သးပှၤတဂၤ, အဝဲဒၣ်ကျီလီၤပညၣ်ကျီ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 ဝဲ အသးညီဆံကတိၤလီၤဝဲ ဟါလ့လူယၤ, ကိးလီၤဝဲကိးဘီ ပှၤပျုၢ်တၢ်, အဝဲဟါလ့လူယၤဖိတစိၤဃီဝဲမဲာ်ထံလီၤဒၣ်, အဝဲအမဲာ်ထံလီၤဒၣ်, စံးထီၣ်ပတြၢၤကစၢ်ယွၤမဲာ်ထံလီၤဝဲကိးဂၤဒဲး ပှၤကိးလၢပှၤပျုၢ်, အဝဲတသးတပျုၢ်ဘၣ်ဒီး ကစၢ်ယွၤမၤ, အၤမ့ၣ်, လၢယွၤအခီၣ်ထံးန့ၣ် နမ့ၢ်မဲာ်ဆှးကစၢ်ယွၤ ဒီပုၢ်ဝဲၢ်, ကစၢ်ယွၤတဃုထၢနၤဘၣ်. လၢကစၢ်ယွၤတၢ်ဖံးတၢ်မၤ နမ့ၢ်မဲာ်ဆှးလၢယွၤတၢ်ဖိန့ၣ် တဲဝဲဒၣ် ပှၤကညီဖိကမဲာ်ဆှးဒီးဖဲယွၤဟဲလီၤကၢ်ကၠိတီၢ်န့ၣ် ယကမဲာ်ဆှးဒီးတဲဝဲဒၣ် အၤမ့ၣ်. အဃိဒီးခဲအံၤန့ၣ်န့ၣ် ပကမၤလၢထီၣ်ပှဲၤထီၣ်က့ၤဝဲ ထါဒိၣ် 119 အဆၢဖိ 130 န့ၣ် အိးထီၣ်ယွၤအကလုၢ်ကထါ, အိးထီၣ်ယွၤအကလုၢ်ကထါဒီး ယွၤဟဲအဟဲလီၤက့ၤကၠိတီၢ်န့ၣ် တမဲာ်ဆှးဒီးဘၣ်. အၤမ့ၣ်. လၢခံန့ၣ်တဲဝဲဒၣ် တၢ်လီၣ်ဖျါအဆၢ 24 အဆၢဖိ 3 ဒီး အၤမ့ၣ်. ပမုၢ်လၢ်လၢ တၢ်ဖံးတၢ်တီကစၢ် တၢ်တီတၢ်လိၤကစၢ်အံၤ အိၣ်မူဒီးပှၤ ကလဲၤဒီးပှၤ ဒ်သိးပသုတလီၤတဲာ်လၢတၢ်လ့တၢ်ပစီ လၢအပူၤတဂ့ၤအဂီၢ်န့ၣ် ပဆီသီဒီးပဃ့ဘါထုကဖၣ် ပဒုးတၢ်အီၣ် ပမၤဆါလၢကနၣ်ခိ ပတဲမနုၤလဲၣ် ပသးအူသးထံန့ၣ် ပတအီၣ်ဘၣ် ပသးဝံၣ်သးမံၤန့ၣ် ပတအီၣ်ဘၣ် ပမုၢ်လၢ်ပလိၣ်ဘၣ်ဝဲလၢကစၢ်ယွၤကလဲၤဒီးပှၤ အၤမ့ၣ်. လၢပှၤခီန့ၣ် ပှၤမံကမုာ်န့ၣ် ပမံတချုးဘၣ် ပဘၣ်ဂဲၤဆၢထၢၣ်ဆ့ၣ်နီၤ ပဘၣ်ဆီသီပာ်ဃ့ဘါထုကဖၣ်လၢမုၢ်လၢ် ပမုၢ်လၢ်လၢကစၢ်ယွၤကလဲၤဒီးပှၤ အၤမ့ၣ်. အဃိသတးန့ၣ်ဒီး လၢကစၢ်ယွၤတၢ်ဖံးတၢ်မၤန့ၣ် ပမ့ၢ်မဲာ်ဆှးဒီးလၢ ယဲနၤရံၣ်ဃုနၣ်ရံၣ် ပမ့ၢ်တဂဲၤဆၢထၢၣ်ဘါထုကဖၣ်ဘၣ်ဒီးအဃိန့ၣ် မ့ၢ်ပမဲာ်ဆှးဒီးကစၢ်ယွၤဒီး ယွၤအံၤန့ၣ် လဲၤဒီးပှၤ ကလဲၤဒီးပှၤဒ်လဲၣ်. တၢ်ကတိၤလၢပတဲဝဲဒ်န့ၣ် အိၣ်ဒီးအစိကမီၤဒ်လဲၣ်. တၢ်ကတိၤလၢပတဲဒံးပှၤန့ၣ် အိၣ်ဒီးအစိကမီၤဝဲအဂီၢ်န့ၣ်န့ၣ် ပဘၣ်ဟဲက့ၤလၢယွၤကဆီလီၤက့ၤပသး ဒုးတၢ်အီၣ်ဃ့ဘါထုကဖၣ် ဆီလီၤက့ၤသး ပျီလီၤသးတၢ်ကမၣ်တဂၤတဂၤ တၢ်မ့ၢ်တံၤလၢမ့ၢ်တၢ်တမ့ၢ်တံၤလၢတမ့ၢ်ဘၣ်န့ၣ်ဒီး ယွၤကဃုထၢနၤ. သ့နီၣ်ထီၣ်က့ၤ သရၣ်ဖးဒိၣ်ပီလူးအလီၢ်ကစၢ်ဒၣ် ယၤခဲလၢာ်နၤနီၢ်တဲဆဲဒံးဘၣ်ခါန့ၣ်န့ၣ် ကစၢ်ဃုထၢယၤ, ဃုထၢယၤ, ဃုထၢယၤ, နၤတဝါဒီးယၤတဝါ မ့ၢ်ဃုထၢယၤ, ဃုထၢလံဘၣ်. နၤခဲလၢာ်ယၤနီၢ်တဲဆဲဘီန့ၣ်န့ၣ် ဃုထၢလံ ဝဲဒၣ်ဃုထၢလံ. အဃိသတးဒီး ပဟဲလၢကစၢ်ယွၤအခီၣ်ထံးညါတနံၤညါန့ၣ် တမ့ၢ်သုဟဲလၢယမဲာ်ညါ, သုဟဲလၢတၢ်စီတၢ်ဆှံတဂၤယၤမဲာ်ညါ, ဒီးကလုာ်ဒူၣ်ဝဲန့ၣ်န့ၣ် ပလိၣ်ဘၣ် ပကမၢကစၢ်ယ့ၣ်ၡူးခရံာ်ဟဲဖးန့ၢ်ပှၤ တအိၣ်လၢၤဘၣ်. မ့ၢ်ဧါ, အဃိသတးန့ၣ်ဒီး ကစၢ်ယ့ၣ်ၡူးခရံာ်န့ၣ် ပှၤမ့ၢ်သံကွၢ်တအိၣ်ဖဲလဲၣ်န့ၣ် အိၣ်ဖဲပပူၤအံၤဒီး ယွၤမတၤတဂ့ၤအီၤဖဲအံၤဒီး တၢ်လၢအဟးထီၣ်သ့ၣ်တဖၣ်န့ၣ် မ့ၢ်အဝဲ အဃိသတးန့ၣ်ဒီး ကစၢ်ယ့ၣ်ၡူးခရံာ်တဲဒၣ် နမ့ၢ် ပှၤမ့ၢ်တူၢ်လိာ်သုကလုၢ်န့ၣ် မ့ၢ်အတူၢ်လိာ်ယၤလီၤ. ပှၤလၢအထီဒါသုန့ၣ် မ့ၢ်အထီဒါယၤလီၤန့ၣ် အကလုၢ်ကထါပာ်ဝဲအကဲးဒံး လီၤတံၢ်လီၤဆဲးလံ. အဃိဒီးပဟဲတနံၤညါအံၤ ပဟဲလၢကစၢ်ခီၣ်ထံးညါဒီး ယွၤကလုၢ်ကထါလၢကတိၤဒီးပှၤတနံၤညါအံၤန့ၣ် မ်ပကဆိကမိၣ်သးလၢ ယနၢ်ပၢၢ်လံ ယသ့လံ, ယကဲသရၣ်ဒိၣ်လံ, တၢ်ဒိၣ်ဝဲတခံဂၤဒီးဝံၣ်တဂၤလံ, မ်ပထံၣ်လီၤပသးလၢပသ့ပဘၣ်တဂ့ၤ, ယွၤန့ၣ်သ့တၢ်လၢပှဲၤကိးဂၤဒဲး ပှၤကဆီၣ်လီၤက့ၤသး, တဟူးတဖိးဖီၣ်လီၤက့ၤသး, လၢကစၢ်ယ့ၣ်ၡူးခရံာ်တဲဒၣ် စုမုၢ်, ယစုမုၢ်အံၤန့ၣ်, ယစုမုၢ်တဘိန့ၣ် သုကတီၤန့ၣ် စုမုၢ်တဘိဆၢထီန့ၣ်ဧါ. န့ၢ်ဘၣ်. နကဲစုမုၢ်တဘိထီန့ၣ် နကဲ ပမ့ၢ်ထၢဖုလီၤန့ၣ်ဧါ. န့ၣ် နထံၣ်ဧါ, ပတဲဃူဃူလီၤန့ၣ်, မ့မ့ၢ်တၢ်အဘိဆၢထီန့ၣ်လၢၤဘၣ်. အဃိသတးန့ၣ်ဒီး ပကဲမိၢ်ကဲပၢ်သ့ၣ်တဖၣ်န့ၣ် ပကဘၣ်ဟဲက့ၤဆီၣ်လီၤက့ၤသးလၢပဖိမုၣ်ဖိခွါသ့ၣ်တဖၣ် ဒ်သိးသိးလီၤ. ထီဘိန့ၣ်တဲဒၣ် လၢညါခါန့ၣ် ပၢ်မၤပာ်လီၤတဂၤညါအံၤ, ဟဲက့ၤပာ်လီၤပလီတဖျၢၣ်န့ၣ်န့ၣ် ဖိဒိၣ်လၢဒၢးပၢ် ပဝဲန့ၣ်တဂၤလီၤ. အီၣ်မ့ၢ်ဝံၤန့ၣ် ထံၣ်တၢ်ဖဲကျါကျါန့ၣ် တဝံတၢ်ဝဲတၢ်ဝဲန့ၣ် ပၢ်တၢ်စိတၢ်ကမီၤအိၣ်ဝဲဒၣ် ဖိတသီၣ်နီတဂၤဘၣ်. ဟံၣ်ဒီးပယနုထဲတၢ်တဖျၢၣ်န့ၣ်အကၠိလီၤ. ယမါတဲနီတမံၤဘၣ်န့ၣ် ပာ်ဃုထၢအကျဲတခါန့ၣ် တၢ်စူၢ်က့ၤတအိၣ်ဘၣ်, တၢ်စူၢ်က့ၤတအိၣ်ဘၣ် တၢ်အိၣ်ဖှိၣ်ဖိ တၢ်အဲၣ်တၢ်ကွံစ့ၢ်ကီးတအိၣ်ဘၣ်, တၢ်ဃူတၢ်ဖိးလၢတၢ်နာ်လၢတၢ်တဂၤတဂၤတအိၣ်ဘၣ်. အခါန့ၣ်န့ၣ် အိၣ်မူဒ်န့ၣ် အဃိသတးန့ၣ်ဒီး ပတိၢ်နာ်က့သ့ၣ်ညါလံဒီး တၢ်လၢယတဲသ့ၣ်တဖၣ်အံၤဒီး တၢ်မ့ၢ်တၢ်တီဒီး ပှၤမ့ၢ်တဲလၢနဲနသ့ၣ်ညါလံဒီး နတဲက့ၤဝဲလၢ ပဝဲပတတဲမ့ၢ်မးဒီး အိၣ်ခ့ နတၢ်ဃုထၢလီၤ. နမ့ၢ်မၤဒီးယမၤယမၤတသ့ဘၣ်. နာ်က့န့ၣ် ကွၢ်မး, ကွၢ်မး, မ်ပတဘျုးလီၤပသးတုၤလၢပကဲပူၤတဂ့ၤ. အဃိန့ၣ် ယအဲၣ်ဒိးတဲအီၤန့ၣ် မၤတဂ့ၤသၢ, မၤတဂ့ၤ. မ့ၢ်ယွၤကထါတဲလၢပမ့ၢ်တမၤဘၣ်ဒီး တၢ်စူၢ်က့ၤန့ၣ်တဲဘၣ်လီၤ. ဖဲန့ၣ်န့ၣ် လံာ်လီၣ်ဖျါ 18 ဆၢဖိ 4 ဒီး ပဘၣ်လၢမူခိၣ်ဒီးစံးဝဲဒၣ် ဒ်သိးသုသုတဘၣ်ဃးဒီးတၢ်ဒဲးဘးတဂ့ၤဒီး, ဒ်သိးသုသုတဘၣ်ဃုာ်ဒီးတၢ်အါထီၣ်တဂ့ၤဒီး, အါထီၣ်လီၤ. အဝဲအံၤန့ၣ် ပပလၢၢ်ဘၣ်လၢတၢ်အဲၣ်အဃိဧါ လၢတၢ်သးဆးအဃိဧါ. ပအိၣ်မူလၢတၢ်ဖံးတၢ်ညၣ်အပူၤန့ၣ် ဘၣ်ပှၤအိၣ်ဖှိၣ်မုၢ်ကၢမ့ၢ်ဧါ မုၢ်ကၢ, မုၢ်နၤခီဟးဃုအီၣ်ပှၤတိၢ်ပှၤဆီဒံးဒီး ယၤလီၤယတဲပှၤဘၣ်, လၢညါခါန့ၣ် အဃုအီၣ်တိၢ်အီၣ်ဆီအိၣ် ဟးမၤကမူၣ်ဟးကမၣ်န့ၣ် မုၢ်ကၢ, လၢဃုအီၣ်ဒီးပှၤဆ့ဆီက့ၤပှၤဆီညၣ်အီၣ်ဃုာ်ဝဲဒၣ်မုၢ်ကၢအခါန့ၣ် ဒီးတံၤဒီးသကိးန့ၣ်, အဃိန့ၣ် လံာ်စီဆှံန့ၣ် နဟဲတဲကနၣ်မုာ်ဝဲလဲၣ် မ့ၢ်ဧါ, လၢပဂီၢ်န့ၣ် ကဲတၢ်ဖီတၢ်ဖးဒိၣ်တခါမ့ၢ်ဧါ, လၢမနုၤအဃိလဲၣ် ဖဲဖဲအံၤန့ၣ်န့ၣ် ယွၤအသး ယွၤအတၢ်လုၢ်ဟံၣ်ဝဲန့ၣ် ပတသ့ၣ်ညါဘၣ်, ဒီးလၢတၢ်လုၢ်ဟံၣ်အပူၤဒီးလီၤဆ့ၣ်နီၤလီၤပစိာ်ဝဲန့ၣ်န့ၣ် ကစၢ်ယွၤအသးစီဆှံတဆ့ၣ်နီၤဘၣ်, မတၤဆ့ၣ်နီၤလဲၣ်, သးဘၣ်အၢဆ့ၣ်နီၤ, သးဘၣ်အၢဆ့ၣ်နီၤဝဲအဃိသတးဒီး ထီဒါလိာ်သးဒီးသးဝံအကလုၢ်ကထါလီၤ. အဃိသတးန့ၣ်ဒီး တၢ်လၢမိၢ်ပၢ်တဲဝဲဒၣ်တဂ့ၤန့ၣ် ဂ့ၤနၤ, လဲၤတဂ့ၤန့ၣ် ဂ့ၤလီၤ ဂ့ၤခဲလၢာ်လီၤ ကနၣ်တမုာ်နီ ကနၣ်တသ့နီတထံၣ်ဘၣ်. ကစၢ်ယွၤတဲဝဲဒၣ်လဲၤတဂ့ၤန့ၣ် လဲၤနၤ, လံာ်တၢ်စံၣ်တော်ပတြၢၤ ယုၢ် 1 အဆၢဖိ 1 န့ၣ် ရိဘၣ်ထံး, ပှၤလၢ အဝဲန့ၣ်အဲၣ်ပှၤမ့ၢ်သးဆးဘၣ်, အဲၣ်ပှၤ, အဲၣ်ပှၤအဃိသတးန့ၣ်ဒီး တဲဝဲလဲၤတဂ့ၤ ကးလီၤအဃိန့ၣ် မ့ၢ်လဲၤန့ၣ် ကစၢ်ယွၤတအိၣ်ဘၣ်, တၢ်ဆိၣ်ဂ့ၤတအိၣ်ဘၣ်, အိၣ်ထဲတၢ်ဆိၣ်ဂ့ၤအလီၢ် နမ့ၢ်လဲၤန့ၣ် နကဘၣ်ဖဲန့ၣ်, နမ့ၢ်ပှၤဟီၣ်ခိၣ်ဖိ နဂံၢ်စၢ်ဘါစၢ် နကကုၢ်ထီၣ်က့ၤ နကဟးထီၣ်န့ၣ် ကီလိာ်မးလီၤ. အဃိသတးဒီး တြီဆိဒၣ်လဲၤတဂ့ၤ ဖိသ့ၣ်ဧၢ, အဃိဒီးလဲၤ, သနာ်က့န့ၣ် ယတၢ်ကူၣ်သ့တခါ, သုမၤမ့ၢ်န့ၣ်ဒီး သုသနၢၣ်တၢ်ဒ်ဝဲလီၤ. ယလဲၤဒၣ် ယအိၣ်မူအၢထဲလဲၣ်ထဲလဲၣ်ဘၣ်ယၤ တၢ်လၢယမၤန့ၣ်ဒီးထံၣ်န့ၣ် ယမိၢ်အတၢ်ကလုၢ်, ဖိခွါအခါန့ၣ် ယတအီမီၢ် ယတအီသဲး ယတမၤတၢ်နီတမံၤ ယမ့ၢ်ပှၤတီပှၤလိၤပှၤစီပှၤဆှံ တပှၤကတၢၢ်လီၤ. လၢဖံးလၢညၣ်လၢသုးလၢထံခဲလၢာ် ကၠီၣ်ကျဲၣ်ကျီနီတမံၤဘၣ်. ယမိၢ်တဲဒၣ်ဖိခွါ လၢတၢ်ကိးမံၤ သ့ၣ်နီၣ်ထီၣ်က့ၤဝဲဒၣ် ခရံာ်အတၢ်ထုကဖၣ် အိၣ်လၢမူခိၣ်ဘၣ်ဖး ဖဲန့ၣ်လၢပပူၤလၢ်လၢ်န့ၣ် ပာ်လၢ တၢ်ကလုၢ်ကထါ ဒီးယမၤတုၤဒၣ်လဲာ်လၢ မ့တမ့ၢ်လၢယကိာ်ပူၤ တဝဲလၢအ့တံၢ်တဝဲန့ၣ် ယဃ့ဘါထုကဖၣ်လီၤ. အီမ့ၤအါညီတၢ်ကိၢ်တဲတန့ၢ်လၢၤဘၣ် ယကိးဒီးအိၣ်လၢမုၢ်ပှၢ်တန့ၢ်လၢၤ. အဃိဒီးဖဲယအိၣ်တပူၤဂ့ၤတပူၤ ယအိၣ်လၢတၢ်ခံးကျါလၢတၢ်ခံးကျါတၢ်ဘူၣ်တၢ်ဘျၣ်ကျါန့ၣ် အိၣ်လၢမူခိၣ်ဘၣ် ယဃ့ဘါထုကဖၣ်န့ၣ် ယအဲၣ်ဒိးကဲထီၣ်တၢ်သ့ၣ်ညါနာ်က့ တၢ်ပျီဝဲဘၣ်အိၣ်တခါ အဲၣ်ဒိးထူၣ်ဖျဲးလီၤအိၣ်တခါ သနာ်က့တုၤမ့ၢ်ဆၢကတီၢ်ဘၣ်လီၤလၢယဂီၢ်န့ၣ် easy လီၤ. Very easy လီၤလၢယဂီၢ်န့ၣ် ယကဟးထီၣ်ဝဲဒၣ် ညီညီလီၤ မ့ၢ်ယအဲၣ်ဒိးဟးထီၣ်ဘၣ်ယၤ ယလဲၤဘၣ်ကဲကဲအံၤလီၤ ယဟးထီၣ်ဘျီဃီလၢယဂီၢ်တၢ်ကီတၢ်ခဲ အဃိသတးန့ၣ်ဒီး ပလဲၤတၢ်ခံးတၢ်န့ၣ်န့ၣ် မ်သုတဆိကမိၣ်တၢ်လၢ တုၤလၢသံဂ့ၤ တၢ်လၢယကတိၤတုၤလၢသံအိၣ်ဒၣ်မီၢ်တခါလီၤ. လၢမီၢ်အဃိန့ၣ် သုမ့ၢ်ဆဲးကွၢ်လၢ computer န့ၣ် ကးလီၤလၢယခိၣ်တုၤလၢယခီၣ်န့ၣ် ထဲနီၣ်က့အလီၢ်လီၤ. ဂီၤဖဲအလံာ်ဂ့ၤလၢပညီဆဲးတူၢ်ဂီၤဖဲခံန့ၣ် ယလဲၤပဲာ်လီၤ ယမိၢ်လၢကၠီဂ့ၤဖးထီတုၤဝံၤန့ၣ် ပှၤတီပှၤသဲးလၢဂ့ၤနာ်က့တမ့ၢ်ဂ့ၤ အဃ့ထီဒံးဘၣ် လၢဃ့ထီအဘိးလၢကၠီန့ၣ် ပှၤတီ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 တုၤလၢကၤကၤ အိၣ်လီၤတဲာ်က့ၤတၢ်ထါန့ၣ် ပှၤဆဲးတူၢ်ယိဖုန့ၣ် သုမ့ၢ်ဆဲးကွၢ်နၤလိၤတလီၢ်ဘၣ် အဆဲးအိၣ်လၢတၢ်လီၤ ပှၤဆဲးတူၢ်ယိဖုန့ၣ် လၢယတၢ်ဒိကနၣ်အဃိန့ၣ် အဃိသတးန့ၣ် လၢတၢ်ယၤအဃိန့ၣ် တဘၢဘၢယၤမီၢ်တခါအံၤ ယကအီတုၤလၢယသံလီၤန့ၣ် တၢ်ကတိၤတခါန့ၣ် အိၣ်ဒၣ်လၢယွၤနၢ်ဟူ အီတုၤလၢယသံလီၤ ယဖၠးတန့ၢ်လၢၤဘၣ်. ဖၠးခံလါတလါအီၣ်ဝဲဒၣ်က့ၤ ဖၠးလါအီၣ်ဝဲဒၣ်က့ၤ နာ်က့တုၤလၢအဆၢကတီၢ်ဘၣ် ယမၤတန့ၢ်ဘၣ် ယဃ့ကစၢ်ယွၤ ယမၤတန့ၢ်လၢၤဘၣ်န့ၣ် ကစၢ်ယွၤတဘီ တနံၤညါအံၤမ့ၢ်မနုၤထံတုၤလၢနဂီၢ်ဒီး နၤတဲဝဲလၢတုၤလၢနဂီၢ်လီၤ. ဖဲန့ၣ် တုၤခဲကဲအံၤန့ၣ် နမ့ၢ်န့ၢ်ဘၣ်တၢ်ပာ်လၢပှၤခါဒီး ပှၤအီၣ်တၢ်န့ၣ် ကန့ၢ်ဝဲသ့ၣ်နၤ လၢကဖုလၢပှၤပူၤညီနီတဘျီလီၤ. အဃိသတးဒီး တၢ်လၢယွၤမၤတသ့န့ၣ် သိၣ်လီၤတမံၤဘၣ်. လံာ်လူၤကၣ်အဆၢဒိၣ် 1 အဆၢဖိ 30 န့ၣ်န့ၣ် မၤတသ့ဘၣ်တအိၣ်ဘၣ်. သနာ်က့န့ၣ် ပကစၢ်န့ၣ်သ့ ပပာ် ပှၤတုၤလၢ်ပတခါပခီၣ်ဘၣ်ဒီး ပှၤတုၤတုၤလၢပခီၣ် လီၤတဘျီလၢာ်လီၤမ့ၢ်ဧါ. တုၤနံၤဒီးပကစၢ်န့ၣ် ပဘၣ်ဘူၣ်လၢၤတၢ်စ့ၢ်ကီးန့ၣ်လီၤ. အဃိဒီးယွၤကလုၢ်ကထါအံၤန့ၣ် မ့ၢ်မူလၢပပူၤန့ၣ် ပကလီၤဘၣ်ဒီး သထ့ဖးဒိၣ်တဂၤ လၢကစၢ်ယွၤအလုၢ်အပှ့ၤ ဒီးဖဲအံၤန့ၣ် ပှၤလၢအလိၣ်တၢ်မၤစၢၤသ့ၣ်တဖၣ်န့ၣ် ကဟဲဆူပအိၣ် ဒီးပှၤကဃုတၢ်ဖံးတၢ်မၤန့ၣ် ဟဲဆူပအိၣ်ဒီး ပကဟ့ၣ်ဝဲဒၣ် ပတဲမး တၢ်ဖံးတၢ်မၤ ပကဟ့ၣ်ဝဲဒၣ်အပူၤစ့ၢ်သ့ၣ်တဖၣ် လၢအမ့ၢ်သးလၢယိၤပဒိၣ်လၢယွၤကလုၢ်ကထါသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကဒိးန့ၢ်ဘၣ်တၢ်ဆိၣ်ဂ့ၤလၢ လၢနီၢ်ခိန့ၣ် ကဘိစ့ဖိဘၣ် လၢနီၢ်သးန့ၣ် ကဒိးန့ၢ်ဘၣ်ယွၤကလုၢ်ကထါဒီး ကထူၣ်ဖျဲးလီၤလၢတၢ်ဆိၣ်ဂ့ၤအပူၤ တဘၣ်မၤအီၤလၢဂီၤမၤအီၤလၢဟါလၢၤဘၣ် ကဲထီၣ်ပှၤလုၢ်ဒိၣ်ပှ့ၤဒိၣ်ဝဲဒၣ် အၤမ့ၣ်. အဃိသတးဒီး ပတဘၣ်အိၣ်ဒီးတၢ်ကုၢ်တၢ်ကူလၢကစၢ်ယွၤကလုၢ်ကထါတၢ်ဖံးတၢ်မၤအပူၤဘၣ်. တဆံခံန့ၣ်ဒီး စံမး, စံမးလၢလၢအဝဲဒၣ် ကနၢ်ပၢၢ်ထီဘိလီၤ. ဒ်သိးသိးတခါဃီ, တသွံၣ်ဃီတညၣ်ဃီ, လၢပဖၢ လၢကရံၣ်သူး 6 အဆၢဖိ 17, sorry နီၤ. အဃိန့ၣ် ဒီးပှၤလၢအစဲဘူးလိာ်သးကစၢ်ယွၤန့ၣ်န့ၣ် တဲဝဲဒၣ် ပတဲတသ့လၢၤဘၣ် မ့ၢ်တမံၤဃီလီၤ အဃိသတးန့ၣ်ဒီး လံာ်ယိၤဟၣ်အဆၢဒိၣ် 6 အဆၢဖိ 54 န့ၣ် တဲဝဲဒၣ် ပှၤလၢအအီၣ်ယညၣ်န့ၣ် ယအိၣ်လၢယပူၤဒီး ယအိၣ်လၢအပူၤ, မ့ၢ်ဧါ. ပှၤလၢအအီၣ်ယညၣ်လၢအသုးန့ၣ် ယအိၣ်လၢအပူၤဒီး အိၣ်လၢအပူၤ, နမ့ၢ်အိၣ်လၢယပူၤ ယအိၣ်လၢယပူၤလံဒီး ထံဒီးထံ, ထံဒီးထံပမ့ၢ်ဂ့ၤဂၤဃုာ်က့ၤဒီး ပဝဲသ့ၣ်တဖၣ်အံၤန့ၣ်န့ၣ် ပခွဲးကဘၣ်လၢမ့ၢ်တၢ်တဂၤအံၤမ့ၢ်ယ့ၣ်ၡူးဧါ, မ့ၢ်သးဝး ခွဲးကဘၣ်လဲၣ်, ခွဲးဘၣ်လဲၣ်, ခွဲးတဘၣ်လၢၤဘၣ်. အဃိသတးဒီး လၢတၢ်အံၤအဃိန့ၣ် ပအိၣ်လၢနီၢ်ခိအခါန့ၣ် ပကထံၣ်လီၤပသးလၢ အဝဲဒၣ်ပမ့ၢ်တၢ်တလၢတပှဲၤဘၣ်န့ၣ် ဘၣ်ဆၣ်ကစၢ်ယွၤပာ်ပနီၣ်ပှၤလၢ နမ့ၢ်ပှၤတီပှၤလိၤပှၤစီပှၤဆှံ လၢမတၤအဃိလဲၣ် အဝဲပှၤဒိးဆူညါအလိၤ မတၤလဲၣ် ယ့ၣ်ၡူးခရံာ်မၤဝဲဒၣ် အဃိသတးဒီး နကဲထီၣ်ပှၤတီပှၤလိၤပှၤစီပှၤဆှံ. အၤမ့ၣ်. အဃိသတးဒီး အဝဲန့ၣ်မ့ၢ်တၢ်သးခုဖးဒိၣ်လၢဖဲပအိၣ်လီၤတူၢ်လိာ်ကစၢ်တၢ်ဒီး ပအၢၣ်လီၤအံၤအဃိသတးဒီး ပတဲဝဲအၢၣ်လီၤပသးလၢ ယတဘၣ်ဃးဒီးတၢ်ခံးလၢၤဘၣ်န့ၣ်န့ၣ် ပလၢထီၣ်ပှဲၤထီၣ် ပမ့ၢ်တအၢၣ်လီၤပသးယၤခီဖျိန့ၣ် ယတအဲၣ်ဒိးလၢယွၤတၢ်ကိးပူၤ ယအဲၣ်ဒိးမၤတၢ်ခံးအတၢ်မၤ ပတဟ့ၣ်တၢ်ကီအခွဲးဘၣ်ဒီး ပဟ့ၣ်ယတၢ်ခံးအတၢ်မၤတ့ၢ်လီၤ. အဃိသတးဒီး မၤသ့မၤသးတဂ့ၤ တဲဝဲဒၣ် ယၡါယၤ အဆၢဒိၣ် 55 အဆၢဖိ 11, ဟးထီၣ်ဟးထီၣ် လဲၤထီၣ်ဖဲန့ၣ်တဂ့ၤ, တၢ်တကဆှီဘၣ်န့ၣ် ထီၣ်နီတမံၤတဂ့ၤ, ဟးထီၣ်လၢအသးကံၢ်ပူၤန့ၣ်တက့ၢ်, တၢ်တကဒီကဆီတက့ၢ်, ပှၤလၢအဆိၣ်ယွၤအဃူအဃုာ်သ့ၣ်ဧၢ. မတၤလဲၣ်, တၢ်လၢပှၤကၠီၣ်ကစၢ်ယွၤအဃူအဃုာ်န့ၣ် တမ့ၢ်ထဲသရၣ်ဒိၣ်သမါတဖၣ်သ့ၣ်တဖၣ်ဘၣ်. ကဲယဲၢ်န့ၣ် ပှၤလၢအနၢ်ဟူခရံာ်တၢ်သးခုကစီၣ်ဒီး အိၣ်လီၤတူၢ်လိာ်ဝဲဒၣ်လၢ မ့ၢ်တၢ်ကိးက့ၤကစၢ်လီၤန့ၣ်ဒီး ယိၤဟၣ်အဆၢဒိၣ် 14 အဆၢဖိ 12 န့ၣ် ပှၤလၢအစူၢ်က့ၤနာ်က့ၤအကလၤလၢတၢ်လၢယမၤန့ၣ် အမၤဘၣ်. အဃိသတး ကစၢ်ယ့ၣ်ၡူးခရံာ်မၤတၢ်မနုၤန့ၣ် ပဘၣ်က့ၤမၤလိက့ၤဝဲဒၣ်. ဒီးပှၤလၢကၠီၣ်ယွၤအဃူအဃုာ်သ့ၣ်ဧၢ တဲဝဲဒၣ် ဟးထီၣ်လၢတၢ်ပာ်ဟးလၢတၢ်အၢတၢ်သီန့ၣ် ဟီၣ်ခိၣ်ဝံၤအတၢ်ဖံးတၢ်မၤ, ဟီၣ်ခိၣ်သးလၢမုၣ်ကီၤလံၢ်, မုၣ်ကီၤလံၢ်အတၢ်ဖံးတၢ်မၤလၢမ့ၢ်တၢ်လၢအထီဒါတၢ်ယွၤတၢ်ဆိၣ်ဂ့ၤန့ၣ် ပဘၣ်ဟးထီၣ်လၢအပူၤဒီး နမ့ၢ်ဟးထီၣ်လံဒီး အဝဲန့ၣ်န့ၣ် လံာ်ယိၤဟၣ်အဆၢဒိၣ် 13 အဆၢဖိ 17 န့ၣ် တၢ်န့ၣ်တဖၣ် နမ့ၢ်သ့ၣ်ညါဒီး နမ့ၢ်မၤအီၤဒီး ပာ်ဆိဘၣ်ဆိၣ်ဂ့ၤလီၤ, ပာ်ဆိၣ်ဂ့ၤလီၤ. ယၤကိာ်အဆၢဒိၣ် 4 အဆၢဖိ 17 တၢ်န့ၣ်တဖၣ် နမ့ၢ်သ့ၣ်ညါ နမ့ၢ်တမၤဘၣ်ဟီ တၢ်ဒဲးဘးလၢနဂီၢ်လီၤ. အဃိသတးဒီး မ်ပဃုထၢဝဲဒၣ် ဒီးတၢ်ဆိၣ်ဂ့ၤတက့ၢ်. အကတၢၢ်တဖံလီၤ. ယကဒိတၢ်လၢအကပီၤခီဖျိလၢသု, ကစၢ်ယွၤအကလုၢ်ကထါတဲဝဲဒၣ် သုဃုထၢလံယၤတမ့ၢ်ဘၣ်, မ့ၢ်ယဃုထၢလီၤသုဒီးပာ်သုဖဲဟီၣ်ခိၣ်အံၤ ဒ်သိးဒီးသုကသးထီၣ်ဖီထီၣ်အါအါဂီၢ်ဂီၢ်ဝဲဒၣ်လီၤ. အၤမ့ၣ်. ကစၢ်ယွၤနာ်ပှၤတခီတၢၢ်လီၤဒီး ကစၢ်ယွၤမ့ၢ်တနာ်အီၤနၤယၤန့ၣ် ဖိခွါကစၢ်ယ့ၣ်ၡူးခရံာ်လၢအမ့ၢ်တၢ်စီဆှံတဂၤအံၤ လီၤဘၣ်တဟ့ၣ်လီၤပှၤတသ့ဘၣ်. ခီဖျိလၢအဝဲနာ်အီၤပှၤအဃိဒီး တၢ်စီတၢ်ဆှံထဲထဲအံၤန့ၣ် ဟ့ၣ်လီၤပှၤကဲ လၢမနုၤအဃိလဲၣ် အဝဲဒၣ်သ့ၣ်ညါဝဲဒၣ်လၢ တၢ်လၢယဟ့ၣ်အံၤန့ၣ် ယကဒိးန့ၢ်ဘၣ်က့ၤဝဲဒၣ်. အၤမ့ၣ်. အဃိသတးန့ၣ် ကစၢ်ယွၤကလုၢ်ကစၢ်ယ့ၣ်ၡူးခရံာ်တဲဝဲဒၣ် တၢ်ချံတဖျၢၣ်မ့ၢ်တလီၤတဲာ်ဒီး အုၣ်သံဘၣ်ဒီး အုၣ်တဖျၢၣ်လီၤ. အဝဲဒၣ် တမ့ၢ်လီၤတဲာ်ဒီးအုၣ်သံလီၤဒီး သးထီၣ်အါဖျၢၣ်လီၤ. အၤမ့ၣ်. တဲကံလီၤ. အဃိသတးဒီး လၢကစၢ်ယ့ၣ်ၡူးခရံာ်လၢအမ့ၢ်တၢ်ချံတဖျၢၣ်အဃိသတးန့ၣ် ပဖိခွါတဂၤဟဲတုၤလံ အၤမ့ၣ်. ယဘၣ်နိးဆဲးဒံးဖိခွါတဂၤန့ၣ် အၤမ့ၣ်. ဖိမုၣ်ဟဲတုၤလံမ့ၢ်ဧါ, မိၢ်ပၢ်ဟဲတုၤလံ လၢချံတဖျၢၣ်အဃိန့ၣ် ပကဲထီၣ်က့ၤဝဲဒၣ် ယ့ၣ်ၡူးခရံာ် အဝဲဒၣ်အပှၤစူၢ်က့ၤနာ်က့ၤတၢ် အၤမ့ၣ်. အဃိသတးဒီး မ့ၢ်တၢ်တခါလၢ ဖျိဖျိဖျါဖျါလၢပတဲဝဲဒၣ်လၢ ပတလံၣ်အီၣ်လီအီၣ်လိာ်သးနီတဂၤဘၣ်, ဒီးပတခွဲးလၢဘျဲးက့ၤ မုၢ်ထီၣ်ဘီမုၢ်မုၢ်ဘီ နီတဂၤစ့ၢ်ကီးဘၣ်. တဲတၢ်ဝဲအဘျုးဖးတဲဝဲဒၣ်လီၤ. ကဲ, ယွၤစံးအဆၢဒိၣ် 20 အဆၢဖိ 41, တု အၤမ့ၣ်. မ့ၢ်အတမ့ၢ်တသ့ၣ်ညါဘၣ်နၤ, သရၣ်သ့ၣ်တဖၣ်ဒုးတဲဝဲဒၣ်ယကၠိလီၤသးထံၣ်လံ. အခဲခဲတုၤခဲအံၤလၢကစၢ်ယ့ၣ်ၡူးခရံာ်န့ၣ် အဘျီတဘျါဒံးဘၣ်တဲဝဲဒၣ်, အိၣ်ဒၣ်တၢ်တၢ်လၢ ကဘျါခါဖဲလဲၣ်, ဖဲလၢအပှၤစီဆှံသ့ၣ်တဖၣ်န့ၣ် က့ၤတုၤဘၣ်ဒီး ကဘျါလီၤန့ၣ် အကလုၢ်ကထါသရၣ်သ့ၣ်တဖၣ်န့ၣ် အၢၣ်လီၤဝဲဒၣ် ဒီးတဲဝဲဒၣ် ယဃဲၤတဲလီၤ မ့ၢ်လီဒီးယလီလီၤ, မ့ၢ်တဲတၢ်တီဒီးယတဲတီစ့ၢ်ကီးလီၤ. ဒီးအဝဲန့ၣ်န့ၣ် မ့ၢ်တၢ်မ့ၢ်တၢ်တီဝဲဒၣ်, အဃိသတးန့ၣ်ဒီး အဝဲန့ၣ်တဲဝဲဒၣ်, တုၤယဟးထီၣ်လၢ, တုၤယဒုးဟးထီၣ်လၢပှၤကလုာ်တဖၣ်အကျါ, အဲၣ်ဒိးတဲဝဲဒၣ်န့ၣ်န့ၣ် ပှၤလၢအိၣ်လီၤပျံၤလီၤပြး, မုၢ်မဆါတနံၤအံၤန့ၣ် ပအိၣ်ဖှိၣ်မ့ၢ်ပလီၤပျံၤလီၤပြး, ကစၢ်ယွၤအကလုၢ်ကထါလံာ်စီဆှံတဲဝဲဒၣ်, ပှၤလၢယကွံာ်လၢယသွံၣ်, လၢယပာ်လၢမုၢ်ထီၣ်မုၢ်နုာ်ထံၣ်ထံၣ်လံာ်စီဆှံန့ၣ် တဲဝဲဒၣ်, စံးဒ်န့ၣ်တက့ၢ်. အဃိသတးခဲန့ၣ် ပလီၤပျံၤလီၤပြးလၢဟီၣ်ခိၣ်အံၤ လၢမုၢ်ထီၣ်မုၢ်နုာ်ထံၣ်ထံၣ်လံာ်စီဆှံ, အခါဘၣ်တဲဝဲဒၣ် ယကထုးကိးက့ၤသု, အၤမ့ၣ်, ယကထုးကိးက့ၤသုဒီး တဖဲအံၤန့ၣ် လၢတၢ်ပျီအမူသးဖုန့ၣ်န့ၣ် ကစၢ်ယွၤကဝဲကသးကဒီးတၢ်လၤတၢ်ကပီၤသု, ဒ်ဘၣ်အခါန့ၣ်ခဲန့ၣ် ကစၢ်ယွၤဒီးတၢ်လၤတၢ်ကပီၤသု, အၤမ့ၣ်. ဖဲပအိၣ်လၢဟီၣ်ခိၣ်အခါန့ၣ် ပလဲၤဒီးပတဲတၢ် ပဆီၣ်လီၤပသး, ဒီးပမ့ၢ်တဲဒီးမ့ၢ် ကံၣ်ကၠီဆံးလၢက့ၤ ပတၢ်ကအုက့ၤဆီလီၤ. ပဘၣ်မံလၢတၢ်တၢ်ခိၣ်အံၤ ပမံကဲ လၢကစၢ်တၢ်ဖံးတၢ်မၤ, တၢ်တၢ်ခိၣ်လၢပှၤယီၢ်တံၢ်ဒီးဟီၣ်ခိၣ်, ပှၤလဲၤလၢတၢ်ဟးလီၢ် ပှၤဘၣ်ဟဲက့ၤယီၢ်န့ၣ်, ပဝဲပဒီပုၢ်ဝဲၢ်ခံဂၤ ပမံလၢတၢ်တၢ်ခိၣ်အဝဲန့ၣ် ဖဲပှၤဂၤလဲၤတကဲန့ၣ် ပလဲၤဝဲဒၣ်, ဒီးပဃ့ကညးဘၣ်နီၢ်နီၢ်လီၤ. ပှၤဟီတဲလၢပတၢ်လီၤပှံၤလီၤတီၤ, ပဝဲဟီန့ၣ် ပဂံၢ်ဆူၣ်ဘါဆူၣ်, ပလဲၤလၢပဟ့ၣ်တၢ်လၢပလဲၤဟ့ၣ်ယွၤဘျုးဖး အဝဲသ့ၣ်ထံၣ်ဘၣ်လၢပလီၤပှံၤ, မ့ၢ်ပမံ, မံတကဲဘၣ်. ယတအဲၣ်ဒိးမံဘၣ်, ယသံကွၢ်မ့ၢ်တၢ်လီၢ်အံၤန့ၣ်, ဟံၣ်ဖိဃီဖိတအိၣ်လၢယၤ, ယဟဲလၢယအဲၣ်ဒိးတဲကစၢ်ဘျုးဖး တမ့ၢ်ယဟဲလၢယကမံဘၣ်. ယမ့ၢ်လီၤပှံၤသံလၢယကတၢၢ်န့ၣ် ယကသံဒၣ်ဝဲဘၣ်ဝဲမး, ဟံၣ်ဖိဃီဖိမ့ၢ်တထံၣ်ယၤ ယကဘၣ်နီတမံၤ. လၢမုၢ်နံၤခံဒုန့ၣ် ပကဘၣ်အိၣ်ဒီးသးတၢ်ဂံၢ်တၢ်ဘါဝဲဒၣ်, ကသ့ဝဲအဂီၢ်အံၤဒီး ယွၤဒီးကစၢ်ယွၤအဂ့ၢ်ဒိၣ်မး, အၤမ့ၣ်. အဃိသတးဒီး ယွၤဒီးကစၢ် ပမ့ၢ်မၤသကိးတၢ်, ယွၤသးစီဆှံမ့ၢ်မူတပူၤမးဒီး ပထးခိၣ်နာ်က့ တၢ်မံၤန့ၣ် ပတဲပတသ့ဘၣ်, တၢ်တမံၤဘၣ်ဒီးပတဲပတသ့ဘၣ်, သနာ်က့န့ၣ် ပတတဲမၤလိလီၤသးနီတဂၤဘၣ်. တၢ်ခဲလၢာ်ကစၢ်ယ့ၣ်ၡူးခရံာ်တဲဝဲဒၣ်, လဲၤလၢတၢ်အဲၣ်တၢ်ကွံတဲဝဲဒၣ်မ့ၢ်ဧါ. ကူၣ်သ့တဝံၤကဆီအံၤကၠိလွံၢ်တဲဝဲဒၣ်, လဲၤလၢတၢ်အဲၣ်တၢ်ကွံတၢ်ဆီၣ်လီၤသး ပတဘၣ်တိဘၣ်တၢ်ယၤဘျါတဂ့ၤအဂီၢ်န့ၣ်လီၤ. ပကတိဘၣ်တၢ်ယၤန့ၣ် သ့ယၤတဲဒၣ်နခါဖီခိၣ်လီၤ. မ့မ့ၢ်နခါဖီခိၣ်ဒုးတဲဝဲဒၣ် ဆီၣ်ဆံးလီၤသ့ဧါ. ယွၤဘျုးဖးတဲဝဲဒၣ် အိၣ်ဒီးစိကမီၤ တၢ်စိကမီၤန့ၣ် ဒ်သိးမ့ၣ်အူအသိးန့ၣ် မ့ၣ်အူန့ၣ်လဲၤဒွဲၣ်အူဒီးဝဲန့ၣ် လဲၤပိာ်တံၢ်ဒီးနစုယဲၢ်ဘူၣ်ဂီၢ် ဘူၣ်ဘၣ်အိၣ်ဒီးစိကမီၤ, ဒ်န့ၣ်အသိးဒီး ကစၢ်ယွၤဘျုးဖးန့ၣ် စိကမီၤအါန့ၢ်အူန့ၣ်ဒံး, မ့မ့ၢ်လၢကစၢ်ယွၤဘျုးဖးန့ၣ် ပဘၣ်တဲဆူၣ်ဆူၣ်လီၤ မ့ၢ်ဧါ. ပှၤလၢကလီၤတဲာ်လၢတၢ်ဖီလာ်အီၤန့ၣ် လဲၤဖုၣ်န့ၣ် လဲၤတဲတံၢ်ဖဲန့ၣ် ပတဲဘၣ်, ပတဲလၢပှၤကိးပှၤတၢ်တဲမးန့ၣ် ခီဖျိန့ၣ် ပှၤတဂၤအံၤန့ၣ် ကတုၤလၢတၢ်ဟးဂီၤလီၤန့ၣ် ပဘၣ်လဲၤတဲအီၤဆူၣ်ဆူၣ်လီၤ. ဟီၣ်ခိၣ်န့ၣ် ပလဲၤတဲလၢတၢ်အိၣ်တၢ်ဆိးန့ၣ် ဘၣ်ပဘၣ်တကနၣ်လီၤ. အဃိန့ၣ် ဘၣ်တဲဆူၣ်ဆူၣ်န့ၣ် အဝဲသ့ၣ်ဟဲက့ၤမၤ တမ့ၢ်လၢပသးဟ့သးဆးဘၣ်, မ့ၢ်လၢပအဲၣ်အဃိဒီး ပလဲၤဆီၣ်လီၤက့ၤပသး, ဒီးပလဲၤတဲပထုးဆူၣ်က့ၤအီၤယဲန့ၣ် ပထုးဆူၣ်က့ၤအီၤယဲန့ၣ် ပှၤတနီၤန့ၣ် သူၣ်ဟးဂီၤသးဟးဂီၤတုၤဒၣ်လဲာ်လၢဟီၣ်ခိၣ်အံၤန့ၣ် အိၣ်မူတမုာ်လၢၤဘၣ်, ဘၣ်ထွဲလိာ်သးနီၤ ဒီမါဝၤတဘျီလၢတဲဝဲဒၣ် လၢဟီၣ်ခိၣ်အံၤန့ၣ် တဲဝဲဒၣ် လၢပဖိသၣ်ခွါန့ၣ် လၢပဖိသၣ်ခါန့ၣ် ယခွါဒံးဘၣ် နဟူကျိညါ တဲဝဲဒၣ် လၢဟီၣ်ခိၣ်အံၤ ပှၤဃံနၤထံသးနၤတအိၣ်ဘၣ်, တၢ်ကတိၤယထံၣ်ပှၤသူအါတက့ၢ် လၢသဝီကျါ, ပှၤဃံနၤထံသးနၤတအိၣ်ဘၣ်, အဲၣ်ဒိးအဲၣ်ကွံလီၤ. ပှၤဆၣ်လၢခံကတၢၢ်အီၤန့ၣ် ကဲဒၣ်လဲာ် လၢဟီၣ်ခိၣ်အံၤန့ၣ် ပှၤလၢအသးဆးဒိၣ်တ့ၢ်န့ၣ် မ့ၢ်နၤလီၤ. အဃိသတးန့ၣ်ဒီး မ်သုတမၤသးဒ်န့ၣ်တဂ့ၤအဂီၢ်န့ၣ်ဒီး အဝဲအံၤန့ၣ်မ့ၢ်ယွၤဘျုးဖး အဃိဒီးလီၤ. တဲဝဲဒၣ် လံာ်လီၣ်ဖျါအဆၢဒိၣ် 21 အဆၢဖိ 3 ဖဲန့ၣ်လီၤ. ဒီးယနၢ်ဟူတၢ်ကလုၢ်သီၣ်ဖးဒိၣ်လၢမူခိၣ်ဒီးစံးဝဲဒၣ်, ကွၢ်ကွၢ်, ယွၤအဒဲအိၣ်, ယွၤအဒဲအိၣ်ဒီးပှၤကညီဒီးကစၢ်အိၣ်ဝဲဆိးဝဲလၢအဝဲဒီးအီၤ, ဒီးအဝဲသ့ၣ်မ့ၢ်အိၣ်ဒီးအီၤဒီးကဲထီၣ်, ဒီးကဲထီၣ်အကစၢ်လီၤ. အဃိသတးဒီး အဝဲန့ၣ်မ့ၢ်တၢ်မ့ၢ်တၢ်တီဝဲဒၣ်, အဃိသတးန့ၣ်ဒီး ပကမၢလီၤတအိၣ်ဘၣ်. ဖဲန့ၣ်လီၣ်ဖျါအဆၢဒိၣ် 6 အဆၢဖိ 4 န့ၣ်တဲဝဲဒၣ်, ဒီးယနၢ်ဟူတၢ်ကလုၢ်အဂၤတမံၤဒီးတဲဝဲဒၣ်, သီၣ်လၢမူခိၣ်ဒီးစံးဝဲဒၣ်, ယပှၤဂီၢ်မုၢ်သ့ၣ်ဧၢ, ဒ်သိးသုတဘၣ်တၢ်နီတၢ်တဲဘၣ်တဂ့ၤဒီး, ဒ်သိးသုတဘၣ်ဃုာ်ဒီးအတၢ်နးတၢ်ဖှီၣ်တဂ့ၤဒီး, ဟးဒီးလၢအပူၤတက့ၢ်. အဝဲန့ၣ် ကဘၣ်ဟးဒီးမူပှၢ်ကတၢၢ်လီၤ. အဝဲန့ၣ်ဒီး တၢ်မနုၤမနုၤသ့ၣ်တဖၣ်န့ၣ်ဒီး ပဝဲပသ့ၣ်တဖၣ်အံၤန့ၣ် လၢပကနၢ်ပၢၢ်လံာ်ဖးန့ၣ်စ့ၢ်ကီးန့ၣ်လီၤ. ခံကရံၣ်သူး အဆၢဒိၣ် 6 အဆၢဖိ 17, မၤသးဒ်န့ၣ်ဒီး ယွၤစံးဝဲဒၣ်, ဟးထီၣ်လၢအကျါ ဒီးအိၣ်လီၤဆီတက့ၢ်, ဒီးထိးဘၣ်တၢ်အိၣ်ဆီတက့ၢ်, ဒီးယကတူၢ်လိာ်သုလီၤ. အဃိသတးန့ၣ်ဒီး ခဲအံၤန့ၣ် တၢ်ဟးထီၣ် တၢ်လၢတၢ်ဟးထီၣ်န့ၣ် ခီဖျိန့ၣ် တနံၤညါအံၤ ပတဲဝဲတၢ်အံၤကိးတီန့ၣ် နီၣ်ယီၤဘိန့ၣ်, ပတဲနီၣ်ယီၤဘိအဃိဒီး ပဘၣ်ဟးထီၣ်လၢ နီၣ်ယီၤဘိအဖီလာ်. ခဲအံၤန့ၣ် ပကဘၣ်ဟးထီၣ်လၢနီၣ်ယီၤဘိအဖီလာ်ဒီး ပကဘၣ်တုၤက့ၤလၢ ပဘၣ်ဟးလၢတၢ်သိၣ်တၢ်သီအနီၣ်ယီၤဘိအဖီလာ်ဒီး ပကဘၣ်ဟဲက့ၤက့ၤလၢတၢ်ဘျုးတၢ်ဖှိၣ်အနီၣ်ယီၤဘိအဖီလာ်. အခဲအံၤ မုၢ်မဆါတနံၤညါအံၤ ပကဘၣ်ဟဲက့ၤက့ၤဝဲဒၣ်, ဖဲအံၤတဲဝဲဒၣ် မ့ၢ်ဟးထီၣ်ဟီန့ၣ်ဒီး တဲဝဲဒၣ် ဖဲအံၤန့ၣ် မ့ၢ်ဟးထီၣ်ဟီန့ၣ်ဒီး တဲဝဲဒၣ် သုကကဲလၢယဖိမုၣ်ဖိခွါလီၤ. တဲဝဲဒၣ် ခံကရံၣ်သူး အဆၢဒိၣ် 6 အဆၢဖိ 18, ဒီးယကကဲလၢသုပၢ်, ဒီးသုကကဲလၢယဖိမုၣ်, ဒီးယဖိခွါတဖၣ်, ယွၤလၢအသ့တၢ်လၢာ်စံးဝဲဒၣ်. အၤမ့ၣ်. ယွၤလၢအလ့ပှဲၤဒီးတၢ်အဲၣ်တၢ်ကွံတၢ်စိတၢ်ကမီၤ, ယွၤလၢအစီဝဲဆံးန့ၣ် ပကဲဘၣ်လၢအဖိညါလီၤ. ကစၢ်ယွၤ မ့ၢ်တဲဒ်သိးနဖိဃီဖိန့ၣ် ပပၢ်လီၤမံဖိ ပက့ၤမံလီၤဘၣ်န့ၣ် ပကဲဖိ လၢပကဲမ့ၢ်ဖိအဃိ, မ့တမ့ၢ်ဖိဘၣ်န့ၣ် လဲၤမံတသ့ဘၣ်. အဃိသတးန့ၣ်ဒီး ပဝဲဒံးဘၣ်အံၤန့ၣ် ပကအိၣ်ဒီးကစၢ်ယွၤ လၢအတၢ်ကတဲာ်ကတီၤဖီလာ်, ဒီးပကဟဲက့ၤထီၣ်က့ၤလၢနီၣ်ယီၤဘိအဖီခိၣ်န့ၣ်န့ၣ် ကစၢ်တဲဟးထီၣ်ဖဲအံၤဒီး ပကဘၣ်ဟးထီၣ်တၢ်သီတဖၣ်လဲၣ်ဒီး ပဘၣ်အိၣ်ဒီးတူၢ်လိာ်ခရံာ်တၢ်သးခုကစီၣ်ဒီး ပကဘၣ်အိၣ်မူမၤထွဲဒ်တၢ်ဘျုးတၢ်ဖှိၣ်န့ၣ်ဒီး ပကဟဲက့ၤဝဲဒၣ်တၢ်သိၣ်တၢ်သီအဖီခိၣ်န့ၣ်လီၤ. ဒီးလၢခံကတၢၢ်န့ၣ်ဒီးတဲဝဲဒၣ်ဒ်န့ၣ်လီၤ. ကစၢ်ယွၤပာ်လီၤသးသ့တထံၣ်န့ၣ် တ့လီၤပှၤဒ်ပက့ၢ်ပကီၢ်န့ၣ် တ့လီၤစီၤအၤဒၣ် ဒ်နၤဒီးပက့ၢ်ပကီၢ်ဘၣ်အသိး, အဃိသတးန့ၣ်ဒီးဖဲန့ၣ်န့ၣ် ကစၢ်ယွၤန့ၣ် လံာ်စီဆှံတဲဘၣ် ယနာ်လၢစီၤအၤဒၣ်န့ၣ် ထံၣ်ကစၢ်ယွၤ ဒ်မိၢ်ပှၢ်ကဲနီၤ, ပှၤမုၣ်ဖိလၢ်ဝဲဒၣ်န့ၣ် အဆိကတၢၢ်ဒီးသးဒဲးဘးတအိၣ်ဒံးဘၣ်အခါန့ၣ် ကဆှီဝဲဒၣ်, အဃိသတးအဝဲဒၣ်ကစၢ်ထံၣ်လိာ်သး, ဒီးမုၢ်တနံၤလၢအဝဲတဒိကနၣ်ကစၢ်ယွၤတဖၣ်ဒီး မၤဘၣ်ထွဲဝဲဒၣ်မုၢ်ဂီၤလံအတၢ်ဖံးတၢ်မၤပှဲၤန့ၣ်ဒီး လၢကစၢ်ယွၤဒီးတၢ်ဟံးကစၢ်ယွၤန့ၣ် ဟံးလီၤန့ၣ် အဝဲဒၣ်အလီၤထီကတၢၢ်ဝဲဒၣ် လၢကစၢ်ယွၤဒီးပဝဲအပူၤန့ၣ် နီၢ်ယီၤပူၤအိၣ်ထီၣ်န့ၣ် တၢ်န့ၣ်မုၣ်ကီၤလံၢ် ဒ်တခါမုၣ်ကီၤလံၢ်ဒီးခဲန့ၣ် ပဝဲသ့ၣ်တဖၣ်န့ၣ် ပအိၣ်တၢ်ဖးလၢ် ဒ်သိးဒီး ပဟဲက့ၤကတုၤလၢကစၢ်ယွၤအအိၣ်န့ၣ်ဒီး ကစၢ်ယွၤတဂၤအံၤန့ၣ် ဟဲက့ၤလၢန့ၣ် ပဝဲကွံာ်စၢ်ဘါစၢ်ဒီး အဃိသတးဒ်စုမုၢ်တဘိ ဘၣ်ထိၣ်ဖှိၣ်လီၤသးအသိးန့ၣ် ကစၢ်ယွၤဆီၣ်လီၤက့ၤသးဒီး ဟဲက့ၤဃုက့ၤပှၤ လၢတၢ်သိၣ်တၢ်သီဖးလၢနီၢ်ယီၤပူၤအဖီလာ်ဝဲဒၣ်ခဲန့ၣ် လၢကစၢ်ယ့ၣ်ၡူးခရံာ် အတၢ်သးခုကစီၣ်ကတူၢ်လိာ်ကဒါက့ၤပှၤခဲန့ၣ် လၢသးန့ၣ် ဟဲက့ၤထီၣ်လၢနီၢ်ယီၤပူၤအဖီခိၣ်လံ, အၤမ့ၣ်. ဟဲက့ၤထီၣ်လၢတပူၤဃီဒီးကစၢ်ယွၤခဲန့ၣ် လၢသးန့ၣ်အိၣ်လၢကစၢ်ယွၤအစုဖျၢၣ်လံ, အၤမ့ၣ်. ဘၣ်ဆၣ်ခဲန့ၣ်အိၣ်လၢနီၢ်ခိလံ, အဃိသတးန့ၣ်ဒီး လံာ်တကရံၣ်သူးအဆၢဒိၣ် 3 အဆၢဖိ 1 ဒီး 2 စံးဝဲဒၣ်န့ၣ် ပှၤကိးပှၤလၢယွၤအဖိဒီးပမ့ၢ်တၢ်ဝဲန့ၣ်လီၤ. ဒီပုၢ်ဝဲၢ် ပတကမၣ်နီတဂၤဘၣ်, ယွၤအဖိဒီးပဃုထၢမံၤယ့ၣ်ၡူးန့ၣ် ဂ့ၤဒိၣ်မး, ပတအိၣ်လၢတၢ်လီၢ်ခံနီတမံၤဘၣ်အဃိန့ၣ်န့ၣ် မ်ပသ့ၣ်ညါက့ၤပမူပဒါ ဒီး ခဲခဲအံၤန့ၣ် တအိၣ်ဖးဒံးဘၣ်, တအိၣ်ဖးဒံးအဃိန့ၣ် ပအိၣ်ဒံးဒီး ပစုပကီၢ်ပသွံၣ်ပဘၣ်ဖံးဘၣ်မၤလၢတၢ်လၢအခဲအံၤန့ၣ် စုဘၣ်ပကီၢ်ဘၣ်သိၣ်ဘၣ်တံၢ် ဒီးဘၣ်တ့ၢ်တိၢ်လီၤလံ ပဂီၢ်ပူၤအဃိန့ၣ် တၢ်တဲအါလိာ်သးတၢ် ကလၢထီၣ်လိာ်သးန့ၣ် အိၣ်သ့ၣ်သ့ၣ်, အိၣ်သ့ၣ်သ့ၣ်, ပမ့ၢ်ဘၣ်လၢထံၣ်ပတၢ်လီၢ်သိၣ်ပှၤကၢ်တဖၣ်ဒီး ပကတဲဘၣ်လၢ ပှၤအံၤပာ်စီပာ်ဆှံန့ၣ် ကီဒိၣ်မး, ပကစၢ်နာ်က့ ပသ့ၣ်ညါပတၢ်ကီဒိၣ်မး, နာ်က့န့ၣ် ယွၤမုၢ်ထါပာ်ဘၣ်လၢ နမ့ၢ်ပှၤကီပာ်လီၤပှၤစီပာ်ဆှံ ဒ်ယၤလီၤ, မ့ၢ်ဧါ. အဃိဒီးတဲဒၣ် တုၤအဆၢကတီၢ်ဘၣ်န့ၣ် နကလီၤဂာ်ဒီးယွၤလီၤ. အၤမ့ၣ်. အဃိသတးဒီးတၢ်ထုကဖၣ်န့ၣ် ကလၢထီၣ်တၢ်ကတိၤဝဲန့ၣ်န့ၣ် ကလၢထီၣ်ပှၤအခါ အခါဖဲလၢ ပတၢ်သးထီၣ်သးလီၤဝဲန့ၣ်န့ၣ် ဟးထီၣ်ပတၢ်သးလံန့ၣ်န့ၣ် ဖဲန့ၣ်တြီလီၤ အလၢပတၢ်သးခုလီၤ. အဃိသတးဒီးန့ၣ် မ့ၢ်ဘၣ်က့ၤခါ အဃိသတးဒီး တဲဝဲဒၣ် မ်ယွၤဆိၣ်ဂ့ၤသု, မ်ယွၤဆိၣ်ဂ့ၤကိးဂၤ, God bless you. မ်တနံၤညါအံၤန့ၣ် ကစၢ်ယွၤဒုးထါကတိၤဘၣ်တနံၤညါအံၤန့ၣ် ယတဲတဘျီဒီး ယတၢ်မၤလိအါမးဒံးဘၣ်, ယနာ်လၢသုဝဲဒၣ်ကန့ၢ်တၢ်မၤလိ လၢသုဟံၣ်ဖိဃီဖိအပူၤမ့ၢ်ဂ့ၤ, လၢသုတၢ်သးပ့ၤကိးမၤသကိးတၢ်ပူၤမ့ၢ်ဂ့ၤန့ၣ် တၢ်သးပလီၢ်မ့ၢ်တအိၣ်ဘၣ်ဒီး ဝံအမုၢ်ဝဲဒၣ်လဲၤသကိးတသ့ဘၣ်. မ်ယွၤဆိၣ်ဂ့ၤပှၤကိးဂၤန့ၣ်တက့ၢ်.